တနံၤညါအံၤပဝဲသ့ၣ်တဖၣ် ဖဲပစံးဒံးအခါန့ၣ် ပမိၢ်ပပၢ်ပသရၣ်သမါသ့ၣ်တဖၣ် သိၣ်လိပှၤပမံပၢၢ်လီၤန့ၣ် တချုးလၢပမၤဒံးတၢ်နီတမံၤအခါန့ၣ် ပဘၣ်မၤဝဲဒၣ်လၢလီၢ်မံခိၣ်ပဖုသ့နီၣ်တဘျီဃီန့ၣ် Good morning Jesus, Good morning God, Good morning Holy Spirit ဒီးပပၢၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် တချုးလၢပဆၢဂ့ၤဆၢဝါလိာ်ပသးကဒဲကဒဲ ပအိၣ်စ့ၢ်ကီးဒီးပကစၢ်လၢအိၣ်ခိးသဂၢၢ်ပှၤ လၢကွၢ်ပှၤဒီးတၢ်မဲာ်နံၤကမှံလၢကလဲၤတၢ်ဒီးပှၤ တနံၤညါအံၤန့ၣ် ပကဟ့ၣ်ဆူတၢ်ဆၢဂ့ၤတၢ်ဟံးန့ၢ်သကိးတၢ်ဟ့ၣ်လၤဟ့ၣ်ကပီၤ ဒီးပကဟံးန့ၢ်သကိး တၢ်ဟံးလိာ်စုဒီးပကစၢ် ခီဖျိလၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဒ်နီၢ်ဂၤဒဲးန့ၣ်တက့ၢ်. ပကဆၢဂ့ၤသကိး တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ပဃ့ကညးလၢတဂီၤညါအံၤ ပတံၤပယိၤဂ့ၤပာ်မး အဝဲဒၣ်ကဘါထုကဖၣ် အိးထီၣ်န့ၢ်ပှၤတၢ်ဘူၣ်တၢ်ဘါ ခီဖျိလၢတၢ်ကွဲမုာ်ကစၢ်ယွၤ လၢပကစးထီၣ်သကိးတၢ်ဘူၣ်တၢ်ဘါ ဒ်သိးကစၢ်ယွၤသးစီဆှံကပၢပၢၢ်ပှၤန့ၣ်တက့ၢ်. ဘါထုကဖၣ်. တၢ်ဘျုးတၢ်ဖှိၣ်ကစၢ်, တၢ်ဆိၣ်ဂ့ၤကစၢ်, တၢ်က့ၤခီၣ်က့ၤကစၢ်ပၢ်အိၣ်မူခိၣ်ဧၢ, စံးဘျုးနၤဒိၣ်မး, ဒ်ပဃ့ဒံးနၤနမၤတီလုၢ်လီၤတံၢ်လီၤဆဲး, တနၤညါအံၤ ကစၢ်ယွၤပျုးမံပှၤ, ပမံဘၣ်ဂ့ၤဂ့ၤ, ပဂီၢ်လၢဂီၤ ဂဲၤဒီးတၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီအဃိ, သးခုစံးဘျုးကစၢ်ယွၤဒိၣ်မးလီၤ. နၣ်ရံၣ်အံၤ ဒ်အမ့ၢ်ဝဲဂီၤထၢၣ်သၢအတၢ်ဘူၣ်တၢ်ဘါ, တၢ်ဆိကတၢၢ်တမံၤ, ပဃ့လၢကစၢ်ယွၤကဟဲလိာ်လၢပသိး, တၢ်ဘူၣ်တၢ်ဘါ စးထီၣ်လၢခၢၣ်သးကတၢၢ်, ကလဲၤသးဂ့ၤဂ့ၤဘၣ်ဘၣ်, ကလုၢ်ကထါစီဆှံတၢ်မ့ၢ်တၢ်တီ လၢဘၣ်တၢ်ကတဲာ်ကတီၤလၢတဂီၤညါအံၤ, ကမ့ၢ်ဝဲစုဟံးခီၣ်တဃၣ်ခီၣ်ယီၤသူလၢပကလဲၤတၢ်ဆူညါ, ပကဆူၣ်ထီၣ်မးထီၣ်ဂဲၤထီၣ်ကျဲလၢယွၤအပူၤတဂၤဘၣ်တဂၤ, အဝဲန့ၣ်ပလိၣ်ယွၤတၢ်မၤစၢၤ, ပမ့ၢ်ထီၣ်ထဲဆူယွၤခီနာ်က့, ကလုၢ်ကထါစီဆှံလၢကတိၤဒီးပှၤ, ကမူဝဲလၢပပူၤ, ပကဒိၣ်ထီၣ်ယိာ်ထီၣ်လၢယွၤအပူၤကိးဂၤဒဲး ပလိၣ်ယွၤတၢ်မၤစၢၤမၤစၢၤတက့ၢ်. ဒ်န့ၣ်အသိးလၢတၢ်ဘူၣ်တၢ်ဘါတဘျီညါအံၤ, ပအိၣ်စ့ၢ်ကီးဒီးတၢ်ပီးလီတဖၣ် လၢတၢ်ဆိးကါအီၤ, ဒ်မ့ၢ်ဝဲဒၣ်စဲးဖီကဟၣ်မ့ၢ်ဂ့ၤ, မ့ၣ်အူဖးဆါမ့ၢ်ဂ့ၤ, ဖိလံၤလၢဒိတၢ်ဂီၤမ့ၢ်ဂ့ၤ, တၢ်ခဲလၢာ်ကလဲၤဟးဘၣ်လီၢ်ဘၣ်စး, ကကဲထီၣ်ဝဲတၢ်ဘျုးတၢ်ဖှိၣ်ဒီး အဝဲန့ၣ် ပှၤဒိကနၣ်တၢ်ဖိအဂီၢ် ကန့ၢ်ကသ့စ့ၢ်ကီး ပလိၣ်ယွၤတၢ်မၤစၢၤ ပဃ့တၢ်, ပဃ့ထဲတၢ်မုာ်တၢ်ခုၣ်ဘၣ်ပှၤလီၤ. တၢ်ဘၣ်ယွၤသးမ့ၢ်တၢ်ဒ်လဲၣ်ဒ်ပတသ့ၣ်ညါဘၣ်. ပဃ့ကညးလၢကစၢ်သးဘိ, တမ့ၢ်လၢပဃ့အါဒီးန့ၢ်အါ ပဃ့စှၤန့ၣ်, တၢ်လၢပဃ့မ့ၢ်ကမၣ်န့ၣ် ဝံသးစူၤပျၢ်န့ၢ်ပှၤ. တၢ်လၢပဒိးန့ၢ်အီၤလၢပတယၢၤထီၣ်တဖၣ်, ပတၢ်လိၣ်ပတၢ်မိၣ်သးလီတဂၤဘၣ်တဂၤ, ကစၢ်ယွၤကမၤလၢမၤပှဲၤန့ၢ်ပှၤဒ်တၢ်ဘၣ်ကစၢ်ယွၤသး, ခီဖျိဖိခွါကစၢ်ယ့ၣ်ၡူးခရံာ်မံၤဃ့နၤတၢ်အဲၣ်ပၢ်အိၣ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပတံၤလၢ ဘါထုကဖၣ်ကွဲမုာ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးအခဲအံၤန့ၣ် ပကသးဝံၣ်စံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ဒီးတနံၤညါအံၤ ထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါသးဝံၣ်အသီ 393, 393, ဆူညါ ယကလဲၤဒီးယ့ၣ်ၡူး, ဆူညါ ယကလဲၤဒီးယ့ၣ်ၡူး, 393 အိၣ်ဝဲဒၣ်သၢဆၢလီၤ. ပကသးဝံၣ်အီၤကိးဆၢဒဲးန့ၣ်လီၤ. ပၢလၢတၢ်တြီပူၤတၢ်မိၣ်လဲၤလၢစးသးဘိ, ဖဲပီၢ်နၢမုၢ်ဂ့ၤမးဒီးထံၣ်ယွၤခူသမူ, ဖဲ အစုန့ၣ် စှၤယၤ ယကလဲၤနီတသးခု, ယီၢ်မးလၢအခီၣ်လီၤတုၤန့ၢ်ခီၣ်သလုး, ဆူညါဆူညါ ယကလဲၤဒီးယ့ၣ်ၡူး လၢအလီၢ်ကိးပူၤန့ၣ် ဖဲအဝဲဒၣ်စှၤ, ဆူညါဆူညါ ယကလဲၤဒီးယ့ၣ်ၡူး ဖဲအဝဲဒၣ်စှၤယၤ ယကလူၤယဲၢ်သၢ ပလၢတၢ်တြီပူၤတၢ်မိၣ်လဲၤလၢစးသးဘိ, ဖဲကလံၤဂဲၤဆူမွၤဒီးထံယွၤယိးသမူ, ဖဲအစုန့ၣ်စှၤယၤ ယတပျံၤတၢ်နီတမံၤ မုၣ်ကီၤလံၢ်မၤတံာ်တာ်ယၤ ယသ့တီနံၤ, ဆူညါဆူညါ ယကလဲၤဒီးယ့ၣ်ၡူး လၢအလီၢ်ကိးပူၤန့ၣ် ဖဲအဝဲဒၣ်စှၤ, ဆူညါဆူညါ ယကလဲၤဒီးယ့ၣ်ၡူး အဝဲဒၣ်တၢ်စှၤယၤ ယကလူၤယဲၢ်သၢ ပလၢတၢ်တြီပူၤနီၣ် ပလၢကစၢ်အကျါ, ဖဲကစၢ်အခီၣ်ထံးတၢ်မိၣ်အိၣ်ထီၣ်ယသး, လၢအကျဲဒၣ်ဝဲကစှၤယၤလၢအစုသးဘိ တုၤယတုၤအလီၢ်ဖဲပှၤစီဆှံအိၣ်ဖှိၣ်, ဆူညါဆူညါ ယကလဲၤဒီးယ့ၣ်ၡူး လၢအလီၢ်ကိးပူၤန့ၣ် ဖဲအဝဲဒၣ်စှၤ, ဆူညါဆူညါ ယကလဲၤဒီးယ့ၣ်ၡူး ဖဲအဝဲဒၣ်စှၤယၤ ယကလူၤယဲၢ်သၢ တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးကစၢ်ယွၤကလုၢ်ကထါ ထဲတတီၤ ဒ်မုၢ်တဂီၤအံၤ, ကစၢ်ကလုၢ်ကထါတၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 118 ဆၢဖိ 22 န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 118 ဆၢဖိ 22, လၢၢ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်အသနၢၣ်အခိၣ်လံ. တနံၤအံၤပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပပုၢ်ဒ့မုၣ် သရၣ်မုၣ်မုၢ်စ့ဖီန့ၣ်လီၤ. ဒီးပဟ့ၣ်လီၤက့ၤ တၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်မုၣ်အစုပူၤ လၢကအိၣ်သကိးပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါဘၣ်က့ၤ ယွၤပှၤဂီၢ်မုၢ်သ့ၣ်တဖၣ် လၢဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးယွၤမၤတၢ်အဒိၣ်လၢပဂီၢ်, ဒီးပသးခုလၢအဃိလီၤ. ခီဖျိလၢကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤအဃိသတးဒီး ပဝဲယွၤပှၤဂီၢ်မုၢ်လၢဆၢကတီၢ်နၣ်ရံၣ်အံၤ ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ပဒိးန့ၢ်ဘၣ်ဒံးတၢ်မူအသါ လၢပကမၤလိဘၣ်ဒံးကစၢ်ယွၤကလုၢ်ကထါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးတနံၤဘၣ်တနံၤ ပနၢ်ဟူဘၣ်အီၤ ဒီးပမၤလိသကိး, ဒီးယနာ်သပှၢ်တၢၢ်လၢပဝဲသ့ၣ်တဖၣ် ပကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါ, ဒီးကကဲထီၣ်စ့ၢ်ကီးပတၢ်အိၣ်မူခိၣ်တဃၣ် လၢပကဘၣ်လဲၤခီဖျိအီၤခါဆူညါန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒီးပကမၤလိသကိး ကစၢ်ယွၤကလုၢ်ကထါ လံာ်စီဆှံတတီၤ, ဒ်မုၢ်ကပသရၣ်ပှၤပၢၤလီၢ်ဆ့ၣ်နီၤ နီၢ်ကစၢ်ဒၣ်ဝဲ ဖးဖျါထီၣ်ဝဲဒၣ်အသိးန့ၣ် ယကဖးကဒီးသီတဘျီန့ၣ်လီၤ. ဖျါဖဲလံာ်ထါစံးထီၣ်ပတြၢၤ ယုၢ် 118 အဆၢဖိ 22, လံာ်ထါစံးထီၣ်ပတြၢၤ ယူၢ် 118 အဆၢဖိ 22, လၢၢ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်သနၢၣ်အခိၣ်လံ. ဒီးပမ့ၢ်ကွၢ်လၢခ့ခါလံာ်စီဆှံအကျိာ်ဒ်န့ၣ် ပမ့ၢ်ဖးကွၢ်ဒီး ပသ့ၣ်ညါလၢအခီပညီဒုးဖျါရှဲဝဲဒၣ်န့ၣ်လီၤ. လၢၢ်လၢပှၤသူၣ်ထီၣ်တၢ်ဖိတဖၣ်ညိကွံာ်ဝဲ ဒ်တၢ်ကလီကလီအသိးန့ၣ် ကဲထီၣ်လၢၢ်လၢအကါဒိၣ်ကတၢၢ်န့ၣ်လံ. လၢၢ်လၢပှၤသူၣ်ထီၣ်တၢ်ဖိတဖၣ်ညိကွံာ်ဝဲ ဒ်တၢ်ကလီကလီအသိးန့ၣ် ကဲထီၣ်လၢၢ်လၢအကါဒိၣ်ကတၢၢ်န့ၣ်လံ. ဒီးပမ့ၢ်ကွၢ်က့ၤလံာ်ထါစံးထီၣ်ပတြၢၤတဘ့ၣ်အံၤ ဘၣ်တၢ်ကွဲးအီၤလၢပှၤဃုဂၤန့ၣ်လီၤ. ဒီးလၢအကျါလံာ်ထါစံးထီၣ်ပတြၢၤအယူၢ် 118 အံၤန့ၣ် ဘၣ်တၢ်ကွဲးအီၤခီဖျိလၢအမ့ၢ်ဝဲဒၣ် စီၤပၤစီၤဒၤဝံးန့ၣ်လီၤ. ဒီးစီၤပၤစီၤဒၤဝံးအဝဲကွဲးဝဲဒၣ် ဘၣ်ဃးဒီးထါန့ၣ် 73 ယူၢ်အကျါန့ၣ် ဒ်မ့ၢ်ကပဖးထီၣ်ဝဲဒၣ် ထါစံးထီၣ်ပတြၢၤယူၢ် 118 တယူၢ်အံၤစ့ၢ်ကီး ပာ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲအဝဲကွဲးဝဲတၢ်ဆၢကတီၢ်ဒုန့ၣ် မ့ၢ်ဝဲဒၣ် BC 1440 ဒီး 580 အဘၢၣ်ကဝီၤဖဲန့ၣ်န့ၣ်လီၤ. ဒီးပမ့ၢ်ကွၢ်က့ၤ ထါစံးထီၣ်ပတြၢၤတဘ့ၣ်အံၤန့ၣ် ပမ့ၢ်ဖးဒီးပကထံၣ်ဘၣ်လၢ တၢ်ဂ့ၢ်သ့ၣ်တဖၣ်န့ၣ် ပာ်ဖျါထီၣ်ထဲ တၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်သ့ၣ်တဖၣ် ဒီးအဃိသတးဒီးပသ့ၣ်ညါလၢ လံာ်တဘ့ၣ်အံၤန့ၣ် မ့ၢ်စ့ၢ်ကီး တၢ်စံးထီၣ်ပတြၢၤအလံာ်တဘ့ၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် လံာ်ထါစံးထီၣ်ပတြၢၤယူၢ် 118 အံၤန့ၣ် စီၤပၤဒၤဝံးအနီၢ်ကစၢ်ဒၣ်ဝဲ အဝဲအတၢ်ကွဲးတဘျီညါအံၤ မ့ၢ်ဝဲဒၣ်တၢ်ထုကဖၣ် လၢအမ့ၢ်ဝဲဒၣ်တၢ်စံးဘျုးစံးဖှိၣ် ခီဖျိတၢ်မၤနၢၤအဃိသတးန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ဘၣ်ဃးဒီးတၢ်စံးထီၣ်ပတြၢၤအဂ့ၢ်န့ၣ် ပမ့ၢ်ကွၢ်က့ၤလၢ လံာ်ထါစံးထီၣ်ပတြၢၤတဘ့ၣ်အံၤအပူၤန့ၣ် ပကထံၣ်ဘၣ်လၢ ပှၤလၢဃုထံတၢ်သ့ၣ်တဖၣ် ပာ်ဖျါထီၣ်ဝဲဒၣ်လၢအဘၣ်ဃးဒီးတၢ်စံးထီၣ်ပတြၢၤန့ၣ် အိၣ်ဝဲဒၣ်အဘျီ 176 ဘျီညါန့ၣ်လီၤ. အဃိသတးဒီး ဘၣ်ဃးဒီးလံာ်စီဆှံအဆၢဒိၣ်လၢအမ့ၢ်ဝဲဒၣ်မ့ၢ်က ထါစံးထီၣ်ပတြၢၤယူၢ် 118 ဒီးအဆၢဖိ 22 လၢဂီၤဒီးကတီၢ်နၣ်ရံၣ်အံၤန့ၣ် ပကမၤလိသကိး ပတၢ်ဂ့ၢ်အီၤန့ၣ် တဲဘၣ်ပှၤလၢ လၢၢ်လၢပှၤမၤတၢ်ဖိတဖၣ်ညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လံ တၢ်သနၢၣ်အခိၣ်လံ. ဒီးအခီပညီဖဲန့ၣ် ပကထံၣ်ဘၣ်လၢ ဘၣ်ဃးဒီး တၢ် လၢၢ်လၢအဘၣ်တၢ်ညိကွံာ်အီၤန့ၣ် အဝဲအဲၣ်ဒိးပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ်, ပှၤယူဒၤဖိတကလုာ်အံၤန့ၣ် ခီဖျိလၢ အဘၣ်တၢ်ညိကွံာ်အီၤ ဘၣ်ဆၣ်သနာ်က့ဒီးအဝဲသ့ၣ်တဖၣ်န့ၣ် ကဲထီၣ်ဘၣ်ဝဲဒၣ် ယွၤအဘီအမုၢ်, ဒီးတကးဒံးဘၣ် ဟီၣ်ခိၣ်ချၢ အတၢ်သနၢၣ် လၢအမ့ၢ်ဝဲဒၣ် တၢ်အခိၣ်န့ၣ်လီၤ. ဒီးပမ့ၢ်ကွၢ်က့ၤ တၢ်ကတိၤဒိတခါအံၤန့ၣ် လၢထီၣ်ပှဲၤထီၣ်က့ၤဝဲဒၣ် လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အဃိသတးန့ၣ်လီၤ. ဘၣ်မနုၤအဃိသတးလဲၣ် ပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ် ဖဲအဝဲ ဟံးန့ၢ်ပှၤဟီၣ်ခိၣ်ဖိအက့ၢ်အဂီၤ ဒ်သိးအဝဲကဟဲ ပှ့ၤက့ၤဝဲဒၣ် ပဝဲပှၤ တၢ်ဒဲးဘးဖိသ့ၣ်တဖၣ် ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဘၣ်တၢ်ညိကွံာ်အီၤလၢပှၤယူဒၤဖိ ဒီးပှၤကလုာ်ဂၤ, ဒီးလၢပှၤခံကလုာ်အံၤအဘၢၣ်စၢၤန့ၣ် ပကထံၣ်ဘၣ်လၢ ကစၢ်ခရံာ်န့ၣ် အဝဲကဘၣ်ကဲထီၣ်ဝဲဒၣ် တၢ်တခါလၢအဝဲကဘၣ်ဒုးစဲဘူးက့ၤဝဲဒၣ် ပဝဲ ပှၤတၢ်ဒဲးဘးဖိဒီးကစၢ်ယွၤ, အဃိသတးဒီးပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ ကဘၣ်ကဲထီၣ်က့ၤဝဲဒၣ် တၢ်သနၢၣ်အလၢၢ်န့ၣ်လီၤ. အဃိသတးဒီး ဘၣ်ဃးဒီးလံာ်စီဆှံတတီၤလၢဂီၤဒီးကတီၢ်နၣ်ရံၣ်အံၤန့ၣ် ပကမၤလိသကိးပတၢ်ဂ့ၢ်ဖိန့ၣ် ပကဘၣ်ကဲထီၣ်ဝဲဒၣ် တၢ်သနၢၣ်အလၢၢ်န့ၣ်လီၤ. ပကဘၣ်ကဲထီၣ်တၢ်သနၢၣ်အလၢၢ်န့ၣ်လီၤ. ဒီးပကဘၣ်ကဲထီၣ်တၢ်သနၢၣ်အလၢၢ်ဒ်လဲၣ်တဖၣ်လဲၣ်န့ၣ် ပကမၤလိသကိးတၢ်ဂ့ၢ်ထဲခံဘီဖိန့ၣ်လီၤ. တၢ်ဂ့ၢ်တၢတဘီန့ၣ် ပကဘၣ်ကဲထီၣ်တၢ်သနၢၣ်အလၢၢ်လၢအကိၢ်န့ၣ်လီၤ. ပကဘၣ်ကဲထီၣ်တၢ်သနၢၣ်အလၢၢ်လၢအကိၢ်န့ၣ်လီၤ. ပမ့ၢ်ကွၢ်က့ၤဖဲလံာ် 1 ပ့းတရူးအဆၢဒိၣ် 2 အဆၢဖိ 6 န့ၣ် အဂ့ၢ်ဒ်အံၤ, တၢ်ကွဲးအသးဟဲဝဲဒ်အံၤ, ကွၢ်ကွၢ်, ယပာ်လီၤလၢၢ်တၢ်ခီၣ်ထံးအသနၢၣ်, ဘၣ်တၢ်ဃုထၢတၢ်လုၢ်ဒိၣ်ပှ့ၤဒိၣ်လၢစံယိၣ်အပူၤလီၤ. ဒီးပှၤလၢအနာ်အီၤတဖၣ်န့ၣ် အမဲာ်တစှၤဘၣ်လီၤ. ဒီးဖဲပမ့ၢ်ကွၢ်က့ၤန့ၣ် ပကထံၣ်ဘၣ်လၢ ကစၢ်ယွၤပာ်လီၤန့ၢ်ပှၤလၢၢ်လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အံၤန့ၣ် ပမ့ၢ်စူၢ်က့ၤနာ်က့ၤအီၤဒီး ပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် ပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤန့ၣ်လီၤ. ဒီးပမ့ၢ်ကွၢ်က့ၤမုၢ်မဆါတနံၤညါအံၤ ပကထံၣ်ဘၣ်လၢ တၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် ပှၤမ့ၢ်ဘှီန့ၣ် ပှၤစူးကါအီၤအါဒၣ်တက့ၢ်န့ၣ် ဘၣ်တၢ်စူးကါအီၤလၢလၢၢ်န့ၣ်လီၤ. ဒီးတကးဒံးဘၣ် ဒီးလၢတၢ်သူၣ်ထီၣ်ဘှီထီၣ်တခါအံၤအဖီခိၣ်န့ၣ် တၢ်သနၢၣ်အလၢၢ်အံၤန့ၣ် မ့ၢ်တၢ်လၢအရ့ဒိၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ်, ဘၣ်ဃးဒီးတၢ်သနၢၣ်အလၢၢ်အံၤန့ၣ် ဘၣ်တၢ် ဖဲပှၤသူၣ်ထီၣ်ဘှီထီၣ်တၢ်ဆၢကတီၢ်န့ၣ် ပှၤဘၣ်သူၣ်လီၤအီၤယိာ်ယိာ် ဒီးဒ်သိးအဝဲကကျၢၤဝဲအဂီၢ်န့ၣ်လီၤ. ခီဖျိလၢပမ့ၢ်တသူၣ်လီၤအီၤယိာ်ယိာ်ဘၣ်ဒီး တၢ်သနၢၣ်အလၢၢ်အံၤန့ၣ် ပကထံၣ်ဘၣ်လၢ တၢ်သူၣ်ထီၣ်ဘှီထီၣ်တခါအံၤအဖီခိၣ် ပှၤမ့ၢ်သူၣ်ထီၣ်ဘှီထီၣ်ဝဲ အဒိၣ်အသွါအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပကထံၣ်ဘၣ်လၢခီဖျိလၢတၢ်သနၢၣ်အလၢၢ်တခါအံၤ မ့ၢ်တကျၢၤဝဲ ဘၣ်တၢ်သူၣ်လီၤအီၤမ့ၢ်တယိာ်ဘၣ်ဒီး ပကထံၣ်ဘၣ်လၢ ဘၣ်တၢ်စူးကါအီၤ တသ့ဝဲဒၣ်စ့ၢ်ကီးဘၣ်န့ၣ်လီၤ. အဃိသတးဒီး ဘၣ်ဃးဒီး တၢ်သနၢၣ်အလၢၢ်အံၤန့ၣ် လၢတၢ်သူၣ်ထီၣ်ဘှီထီၣ်အပူၤန့ၣ် မ့ၢ်တၢ်တခါလၢအရ့ဒိၣ်မး ဒီးတကးဒံးဘၣ် ဖဲပှၤသူၣ်ထီၣ်ဘှီထီၣ်အဆၢကတီၢ်န့ၣ် ပကဘၣ်သူၣ်လီၤဝဲဒၣ်ယိာ်ယိာ်စ့ၢ်ကီးန့ၣ်လီၤ. ဒီးဘၣ်ဃးဒီး လၢၢ်လၢဘၣ်တၢ်သူၣ်ထီၣ်အီၤအဆၢကတီၢ်န့ၣ် ဘၣ်တၢ်သူအီၤန့ၣ် ကဘၣ်မ့ၢ်စ့ၢ်ကီးလၢၢ်လၢအကိၢ်သ့ၣ်တဖၣ်န့ၣ်လီၤ. ဒီးဘၣ်ဃးဒီး တၢ်သူၣ်ထီၣ်လၢအမ့ၢ်ဝဲဒၣ် လၢၢ် အံၤန့ၣ် ယသးအိၣ်ဟ့ၣ်ဝဲဒၣ်တၢ်အဒိဖိတခါန့ၣ်လီၤ. ဒီးတၢ်အဒိဖိတခါအံၤစ့ၢ်ကီးထီဘိဒီးထီဘိန့ၣ် ပဝဲ သရၣ်သရၣ်မုၣ်သ့ၣ်တဖၣ် ပဟ့ၣ် ပတဲယူၤပဖိပလံၤသ့ၣ်တဖၣ် လၢတီၢ်ဘျီအပူၤမ့ၢ်ဂ့ၤ, ဒ်န့ၣ်အသိးလၢအိၣ်ဘှံးနံၤတၢ်မၤလိအပူၤမ့ၢ်ဂ့ၤ, ပဝဲသ့ၣ်တဖၣ်ထီဘိဒီးထီဘိန့ၣ် ပဟ့ၣ်အဝဲသ့ၣ်တဖၣ်တၢ်အဒိန့ၣ်လီၤ. ဒီးတၢ်စံးဝဲဒၣ်တဘျီန့ၣ် ထီမံၤအဒီပုၢ်ဝဲၢ်အိၣ်ဝဲဒၣ်သၢဒူန့ၣ်လီၤ. ဒီးထီမံၤအဒီပုၢ်ဝဲၢ်ဖိသၢဒူအံၤန့ၣ် အဝဲသ့ၣ်တဖၣ်ပာ်လီၤအသးလၢကသူၣ်ထီၣ်ဘှီထီၣ်ဝဲဒၣ်အဟံၣ်အဃီ တဂၤလၢအလီၢ်ကျဲသနၢၣ်ဒၣ်ဝဲ ဒ်သိးအဝဲသ့ၣ်တဖၣ်ကအိၣ်ဆိးဝဲအဂီၢ်န့ၣ်လီၤ. ဒီးဖဲန့ၣ်န့ၣ် ထီမံၤတၢတဒူန့ၣ် အဝဲလဲၤဃုဝဲဒၣ် သ့ၣ်လၣ်ဝၣ်လၣ်သ့ၣ်တဖၣ် ဒ်သိးလၢအဝဲကသူၣ်ထီၣ်ဘှီထီၣ်ဝဲဒၣ်အဟံၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲလဲၤဃုဝဲဒၣ်သ့ၣ်လၣ်ဝၣ်လၣ်ဝံၤ ဒီးအဝဲဟဲက့ၤဘှီထီၣ်ဝဲအဟံၣ်, ဒီးအဝဲအိၣ်ဝဲဒၣ်လၢအဟံၣ်ဖိတဖျၢၣ်အံၤအပူၤန့ၣ်လီၤ. ဒီးမ့မ့ၢ် ထီမံၤခံဒူတဒူအံၤန့ၣ် အဝဲလဲၤဃုဝဲဒၣ် သ့ၣ်ဒ့ဝၣ်ဒ့ဖိသ့ၣ်တဖၣ်, ဒီးအဝဲဟဲက့ၤဘှီထီၣ်ဝဲဒၣ်အဟံၣ်, ဒီးအဝဲအိၣ်ဆိးဝဲဒၣ်လၢအဟံၣ်တဖျၢၣ်အံၤအပူၤန့ၣ်လီၤ. ဒီးမ့မ့ၢ် ထီမံၤသၢဒူဖိတဒူတဒူန့ၣ် အဝဲလဲၤဃုဝဲဒၣ်လၢၢ်သ့ၣ်တဖၣ်, ဒီးအဝဲဟဲက့ၤ သူၣ်ထီၣ်ဘှီထီၣ်ဝဲဒၣ်အဟံၣ်, ဒီးအဝဲအိၣ်ဆိးဝဲဒၣ်လၢအဟံၣ်ပူၤန့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢထီမံၤဖိ ဒီပုၢ်ဝဲၢ်သၢဒူအံၤ အိၣ်ဆိးဝဲဒၣ်လၢအဟံၣ် တဂၤလၢအဟံၣ်ဒၣ်ဝဲလီၤ. ဘၣ်ဆၣ်သနာ်က့ဒီး လၢတၢ်တပာ်သူၣ်ပာ်သးအပူၤန့ၣ် ဘၣ်တနံၤန့ၣ် ထွံၣ်ဟီၣ်ခိၣ်တဒူန့ၣ် အဝဲနၢဘၣ်ဝဲဒၣ်တၢ်အဆိ, ဒီးအဝဲဟဲဒီးထံၣ်ဝဲဒၣ်လၢ ထီမံၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢအဟံၣ် တဒူဒၣ်ဝဲစုာ်စုာ်လီၤ. ဒီးဖဲန့ၣ်ဆၢကတီၢ်န့ၣ် ထွံၣ်ဟီၣ်ခိၣ်န့ၣ် အဝဲ ပာ်လီၤအသးလၢဒ်သိးအဝဲကဖီၣ်အီၤဝဲဒၣ် ထီမံၤသ့ၣ်တဖၣ်အံၤအဃိသတးဒီး အဝဲန့ၣ် လဲၤဝဲဒၣ်အဆိကတၢၢ် လၢ ထီမံၤအခီၣ်ထံးတဒူအဟံၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲထံၣ်ဝဲဒၣ်လၢ ထီတဒူအံၤန့ၣ် ခီဖျိလၢအဝဲဘှီဃာ်အဟံၣ်လၢ သ့ၣ်လၣ်ဝၣ်လၣ်အဃိသတးဒီး အဝဲဒ်သိးကအီၣ်ဝဲဒၣ် ထီမံၤတဒူအဂီၢ်န့ၣ် အဝဲ ကဘၣ်မၤလီၤပှီၢ်ဝဲဒၣ် ထီမံၤတဒူအံၤအဟံၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ထွံၣ်ဟီၣ်ခိၣ်တဒူအံၤန့ၣ် အဝဲအူထီၣ်ဝဲကလံၤ, ဒီးဖဲန့ၣ် ပကထံၣ်ဘၣ်လၢ ထီမံၤဖိတဒူအံၤ ခီဖျိလၢအဝဲဘှီဃာ်ဝဲဒၣ်အဟံၣ်လီၤလၢ သ့ၣ်လၣ်ဝၣ်လၣ်အဃိသတးဒီး ထွံၣ်ဟီၣ်ခိၣ်န့ၣ် အူဝဲဒီးအတၢ်ဒံဖျိးဒံကွံာ်ဝဲဒၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ထီမံၤဖိတဒူအံၤ ဒ်သိးအဝဲအသးသမူကပူၤဖျဲးအဂီၢ်န့ၣ် အဝဲနီၢ်ကစၢ်ဒၣ်ဝဲ ဘၣ်ဃ့ၢ်ပူၤဖျဲးအသးလီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢအဝဲ လဲၤဃ့ၢ်ဆိဝဲဒၣ်လၢအဒီပုၢ်ဝဲၢ် ခံဒူတဒူအဟံၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်အိၣ်လၢဟံၣ်ပူၤ ဒီးကးတံာ်ဃာ်တြဲၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ထွံၣ်ဟီၣ်ခိၣ်န့ၣ် ဒ်သိးအဝဲကအီၣ်ဘၣ် ထီမံၤအညၣ်အဂီၢ်န့ၣ် အဝဲလဲၤကဒီးလၢ ထီမံၤအဟံၣ် ခံဖျၢၣ်တဖျၢၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ထွံၣ်ဟီၣ်ခိၣ်န့ၣ်ထံၣ်ဝဲဒၣ်လၢ ထီမံၤဖိတဒူအံၤ အဝဲဘှီဃာ်ဝဲဒၣ်အဟံၣ်လၢသ့ၣ်ဒ့ဝၣ်ဒ့အဃိသတးဒီး အဝဲဂုာ်ကျဲးစၢးဝဲဒ်သိးကမၤလီၤပှီၢ်ဝဲ မ့ၢ်ဝံၤဒီးအဝဲကဖီၣ်ဝဲဒၣ် ထီမံၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ထွံၣ်ဟီၣ်ခိၣ်န့ၣ် အဝဲကနိလီၤပှီၢ်ကွံာ်ဝဲဒၣ် ထီမံၤခံဒူတဒူအဟံၣ်ဒီး ပကထံၣ်ဘၣ်လၢ အဝဲအဟံၣ်စ့ၢ်ကီးလီၤပှီၢ်ကွံာ်ဝဲဒၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ထီမံၤဖိခံဒူအံၤန့ၣ် ဒ်သိးအဝဲသ့ၣ်တဖၣ်အသးသမူကပူၤဖျဲးအဂီၢ်န့ၣ် ဘၣ်ဃ့ၢ်ကဒီးဝဲဒၣ်လီၤ. ဒီးအဝဲသ့ၣ်တဖၣ်န့ၣ် လဲၤဃ့ၢ်ဝဲဒၣ်ဆူ အဒီပုၢ်ဝဲၢ်သၢဒူတဒူအဟံၣ်န့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢ မ့မ့ၢ် အဒီပုၢ်ဝဲၢ်သၢဒူတဒူန့ၣ် ခီဖျိလၢအဝဲသူၣ်လီၤဃာ်အဟံၣ်လၢလၢၢ် အဃိသတးဒီး ပထံၣ်ဘၣ်လၢအဟံၣ်န့ၣ် ကျၢၤဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ် ထွံၣ်ဟီၣ်ခိၣ်န့ၣ် အဝဲဟဲကဒီး ဒ်သိးလၢကအီၣ်ဝဲဒၣ် ထီမံၤဖိသ့ၣ်တဖၣ်အညၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲကွၢ်ဝဲ ဒီးမ့မ့ၢ် ထီသၢဒူတဒူအဟံၣ်ဒု ထံၣ်ဝဲလၢ ဘၣ်တၢ်သူၣ်ထီၣ်ဃာ်လၢလၢၢ် ဒီးသ့ၣ်ညါဝဲလၢဂၢၢ်ဝဲကျၢၤဝဲလီၤ. ဘၣ်ဆၣ်သနာ်က့ ဒ်သိးအဝဲကအီၣ်ဘၣ်အဂီၢ်န့ၣ် အဝဲဂုာ်ကျဲးစၢးဝဲ ဒီးအဝဲ ကနိဝဲ ဒီးတကးဒံးဘၣ် ကနိဝဲန့ၣ်တန့ၢ်ဘၣ်. ဒီးဖဲန့ၣ်ဆၢကတီၢ်န့ၣ် ထွံၣ်ဟီၣ်ခိၣ်န့ၣ် အဝဲအခီၣ်ဘၣ်တိၢ်ဒီးလၢၢ်ဒီး အဝဲလီၤရံးဒီးအခိၣ်သ့ၣ်ဖး အဃိသတးဒီးဖဲန့ၣ် ပကထံၣ်ဘၣ်လၢထွံၣ်ဟီၣ်ခိၣ်န့ၣ် အဝဲအသးသမူန့ၣ် ဘၣ်ယူၤကွံာ်ဝဲဒၣ်န့ၣ်လီၤ. မ့မ့ၢ်ထီဖိသၢဒူဒုန့ၣ် အဝဲသ့ၣ်တဖၣ်အသးသမူပူၤဖျဲးထီၣ်ဝဲဒၣ်လၢဒုၣ်ဒါအစုပူၤန့ၣ်လီၤ. အဃိသတးဒီး ဖဲန့ၣ်ပဒိးန့ၢ်ဘၣ်တၢ်မၤလိလၢ ပဝဲသ့ၣ်တဖၣ် ပတၢ်သူၣ်ထီၣ် ပတၢ်သူၣ်ထီၣ်အံၤန့ၣ် မ့မ့ၢ်တၢ်သူၣ်ထီၣ်လၢအဂၢၢ်အကျၢၤန့ၣ် ပကထံၣ်ဘၣ်လၢ ဒုၣ်ဒါသ့ၣ်တဖၣ် ကဟဲမၤဟးဂီၤန့ၣ် တမ့ၢ်တၢ်လၢအညီဘၣ်န့ၣ်လီၤ. အဃိသတးဒီး တၢ်သနၢၣ် စ့ၢ်ကီးမ့ၢ်တၢ်လၢအရ့ဒိၣ်, ဒ်န့ၣ်အသိးပမ့ၢ်ထိၣ်သတြီၤက့ၤပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပတၢ်စူၢ်တၢ်နာ်န့ၣ်မ့ၢ်တၢ်စူၢ်တၢ်နာ်တခါလၢ ပကဘၣ်သူၣ်လီၤအီၤယိာ်ယိာ်, ခီဖျိလၢပတၢ်စူၢ်တၢ်နာ်တခါအံၤန့ၣ် ပမ့ၢ်တသူၣ်လီၤအီၤ ပကတဲလဲၣ် အတၢ်သနၢၣ် မ့ၢ်တကျၢၤဘၣ်ဒီး တၢ်ကရူၢ်ကရၢသ့ၣ်တဖၣ် တၢ်ဘူၣ်တၢ်ဘါလၢအဂုၤအဂၤသ့ၣ်တဖၣ် ဒ်သိးကဟဲကွဲန့ၢ်လွဲန့ၢ်ပှၤ ဒီးကဟဲဂုာ်ဟံးန့ၢ်ပတၢ်စူၢ်တၢ်နာ်အံၤန့ၣ် ပထံၣ်ဘၣ်ဝဲဒၣ်အိၣ်စ့ၢ်ကီး. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပတၢ်သူၣ်လီၤဝဲဒၣ်ပတၢ်စူၢ်တၢ်နာ်တခါအံၤ မ့ၢ်တယိာ်ဘၣ် မ့ၢ်တဂၢၢ်ကျၢၤဘၣ်ဒီး ပတုၤဆူဒုၣ်ဒါသ့ၣ်တဖၣ်အစုပူၤသ့ဝဲဒၣ်န့ၣ်လီၤ. ခီဖျိလၢပမ့ၢ်သူၣ်လီၤပတၢ်စူၢ်တၢ်နာ်တခါအံၤဒ်လၢၢ် လၢပသူၣ်လီၤအီၤ ဒီးအိၣ်ဂၢၢ်ကျၢၤဝဲအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပတၢ်စူၢ်တၢ်နာ်အံၤ ကမ့ၢ်တၢ်ဒ်လီၢ်လီၢ်အသိးန့ၣ်လီၤ. အဃိသတးဒီး လံာ်မးသဲအဆၢဒိၣ် 7 အဆၢဖိ 24 န့ၣ် သိၣ်လိပှၤဒ်လဲၣ်. မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသွံၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၤဒီးထံလုၢ်ဘၢတၢ်ဒီး ကလံၤအူဘၣ်တၢ်ဒီး ဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဃိသတးဒီး ဘၣ်ဃးဒီးလၢၢ်အံၤ ကစၢ်ခရံာ်နီၢ်ကစၢ်ဒၣ်ဝဲစ့ၢ်ကီး အဝဲဆိးကါဝဲ သူဝဲဒီးဒိလီၤစ့ၢ်ကီးပှၤလၢ ပဝဲပှၤသူၣ်ထီၣ်တၢ်ဖိသ့ၣ်တဖၣ်အံၤန့ၣ် ပမ့ၢ်သူၣ်ထီၣ်ပဟံၣ်လၢလၢၢ်ခိၣ်ဒီး ကမ့ၢ်တၢ်လၢအဂၢၢ်ကျၢၤလီၤ. မ့တမ့ၢ်ဘၣ်ဒီး ပဝဲသ့ၣ်တဖၣ်န့ၣ် ဖဲကလံၤမုၢ် တၢ်ဟဲစူၤဒီး ပဝဲပဟံၣ်သ့ၣ်တဖၣ်န့ၣ် ခီဖျိပမ့ၢ်တသူၣ်ထီၣ်လၢလၢၢ်ဖီခိၣ်ဘၣ်ဒီး ပတုၤဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. အဃိသတးဒီး တၢ်ဂ့ၢ်တၢတဘီန့ၣ် ပဝဲသ့ၣ်တဖၣ် ဒ်သိးပမ့ၢ်ပှၤစူၢ်က့ၤနာ်က့ၤတၢ် ပမ့ၢ်ပှၤခရံာ်ဖိအဃိသတးဒီး ပတၢ်အိၣ်မူန့ၣ် ပကဘၣ်ကဲထီၣ်တၢ်သနၢၣ်အလၢၢ်လၢအကိၢ်န့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ပကဘၣ်ကဲထီၣ်ဝဲဒၣ် တၢ်သနၢၣ်အလၢၢ်လၢအကဲဘျုးန့ၣ်လီၤ. ပကဘၣ်ကဲထီၣ်တၢ်သနၢၣ်အလၢၢ်လၢအကဲဘျုးန့ၣ်လီၤ. ဒီးတုၤမ့ၢ်ပတဲလၢ တၢ်ကဲဘျုးန့ၣ် ပကထံၣ်ဘၣ်လၢ လၢၢ်လၢဒ်သိးအဝဲကဟ့ၣ်ထီၣ်ဝဲဒၣ်ပဝဲပှၤကညီသ့ၣ်တဖၣ် တၢ်ကဲဘျုးကဲဖှိၣ်န့ၣ် အဝဲသ့ၣ်တဖၣ်စ့ၢ်ကီး အတၢ်လဲၤခီဖျိအိၣ် အဝဲသ့ၣ်တဖၣ်စ့ၢ်ကီးကဘၣ်တူၢ်ဆါခီၣ်ဆါအသးန့ၣ်လီၤ. ပမ့ၢ်ကွၢ်က့ၤအဘူးကတၢၢ်ဖဲ ပှၤဘှီကျဲသ့ၣ်တဖၣ် အဝဲသ့ၣ်တဖၣ် တုၤမ့ၢ်ကဘှီဝဲကျဲန့ၣ် ကဘၣ်ဆိးကါဝဲဒၣ်လၢၢ်သ့ၣ်တဖၣ်န့ၣ်လီၤ. ခီဖျိလၢအမ့ၢ်တဆိးကါဝဲလၢၢ်အံၤဒီး ပသ့ၣ်ညါလၢကျဲစ့ၢ်ကီး ပကဘှီထီၣ်န့ၣ်တမ့ၢ်တၢ်လၢအန့ၢ်ဘၣ်. အဃိသတးဒီးဒ်သိး ပှၤဘှီကျဲသ့ၣ်တဖၣ်န့ၣ် ဒ်သိးကဒိးန့ၢ်ဘၣ်ဝဲဒၣ်ကျဲဘျ့ဘျ့ဆှီဆှီဖိတဘိအဂီၢ်န့ၣ် အဝဲသ့ၣ်တဖၣ်ဘၣ်ဆိးကါဝဲလၢၢ်, ဒီးတကးဒံးဘၣ် ဒ်သိးလၢ ပှၤလဲၤတၢ်ဖိသ့ၣ်တဖၣ် ပှၤလၢအဟးဒီးအခီၣ်မ့ၢ်ဂ့ၤ, ပှၤလၢအလဲၤတၢ်ဒီးသိလ့ၣ်သ့ၣ်တဖၣ်မ့ၢ်ဂ့ၤ, ဒ်သိးအဝဲသ့ၣ်တဖၣ်ကလဲၤဘၣ်ဝဲဒၣ်ဘျ့ဘျ့ဆှီဆှီအဂီၢ်န့ၣ် ပှၤဘှီကျဲသ့ၣ်တဖၣ်န့ၣ် ကဘၣ်သူဝဲဒၣ်လၢၢ်, ဒီးကဘၣ်မၤဝဲဒၣ်ကျဲလၢအဘျ့အဆှီန့ၣ်လီၤ. ဒီးဒ်သိးကကဲထီၣ်ဝဲဒၣ်ကျဲလၢအဘျ့အဂီၢ်န့ၣ် ဖဲန့ၣ်ဘၣ်တၢ်ဆိးကါဝဲဒၣ်လၢလၢၢ်, ဒီးလၢၢ်တခါအံၤစ့ၢ်ကီး အဝဲကဘၣ်လဲၤခီဖျိဝဲဒၣ် တၢ်တူၢ်ဆါခီၣ်ဆါအသး, ခီဖျိလၢတၢ်မနုၤသ့ၣ်တဖၣ်လဲၣ်န့ၣ်နီၤ ပကထံၣ်ဘၣ်လၢလၢၢ်သ့ၣ်တဖၣ်န့ၣ် ဘၣ်တၢ်မၤသဘှံးအီၤ, ဘၣ်တၢ်မၤဘျဲးအီၤ, ဒီးတကးဒံးဘၣ် ဘၣ်တၢ်ဂံၢ်ဂူာ်အီၤလၢ သိလ့ၣ် ဂံၢ်ဂူာ်သ့ၣ်တဖၣ်. အဃိသတးဒီးပကထံၣ်ဘၣ်လၢလၢၢ်သ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်တဖၣ်ဒ်သိးကကဲထီၣ်တၢ်ဘျုးတၢ်ဖှိၣ်လၢ ပှၤကညီအဂီၢ်, ပှၤလၢအဆိးကါအဂီၢ်န့ၣ် အဝဲနီၢ်ကစၢ်ဒၣ်ဝဲ ဘၣ်တူၢ်ဆါခီၣ်ဆါအသးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဖဲလံာ် 1 ပ့းတရူးအဆၢဒိၣ် 2 အဆၢဖိ 5 န့ၣ် ပမ့ၢ်ကွၢ်လၢခ့ခါကျိာ်န့ၣ် အဝဲတဲဝဲဒ်လဲၣ်, ဟဲသူဝဲဒ်လၢၢ်မူတဖၣ်အသိး, ဒီးပျဲတၢ်စူးကါသုလၢတၢ်သူၣ်ထီၣ်ဘှီထီၣ်သး အတၢ်လုၢ်ဟံၣ်ဖဲသုကမၤတၢ်ဒ်ပှၤလုၢ်တၢ်အခိၣ်စီဆှံတဖၣ်အသိး, လၢတၢ်လုၢ်တၢ်ပာ်လၢသူၣ်လၢသးဒီး လၢတၢ်တူၢ်လိာ်အီၤသ့ၣ်တဖၣ်ဆူကစၢ်ယွၤအအိၣ် ခီဖျိယ့ၣ်ၡူးခရံာ်အဂီၢ်န့ၣ်တက့ၢ်. အဃိသတးဒီး ကစၢ်ယွၤအကလုၢ်ကထါသိၣ်လိစ့ၢ်ကီးပှၤလၢ ဒ်သိးပကကဲထီၣ်ဘၣ် တၢ်ဘျုးတၢ်ဖှိၣ်လၢပှၤဂၤအဂီၢ်န့ၣ် ပကဘၣ်ဒိးသူလီၤစ့ၢ်ကီးပသး, ဒီးပကဘၣ်ဒုးကဲထီၣ်စ့ၢ်ကီးပသးဒ်လၢၢ်လၢ ပှၤမၤတၢ်ဖိသ့ၣ်တဖၣ်ဆိးကါဝဲအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်ကဲထီၣ်လၢၢ်လၢ ကဘၣ်ဟ့ၣ်ထီၣ်စ့ၢ်ကီးတၢ်ကဲဘျုးကဲဖှိၣ်န့ၣ်လီၤ. ဒီးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒ်သိးပကကဲထီၣ် တၢ်ဘျုးတၢ်ဖှိၣ်လၢကစၢ်ယွၤအဂီၢ်န့ၣ် တၢ်အဘူးကတၢၢ်န့ၣ် ပဝဲသ့ၣ်တဖၣ်န့ၣ် ဒ်သိး ကစၢ်ယွၤအလၤကပီၤကအိၣ်ဖျါထီၣ်န့ၣ် ပဘၣ်မၤတၢ်သးခုကစီၣ်တၢ်ဖံးတၢ်မၤအသိး, ဒ်ပစံးတ့ၢ်အသိး ပဝဲသ့ၣ်တဖၣ် တဂၤလၢပလီၢ်ပကျဲၤသနၢၣ်ဒၣ်ဝဲ ဒ်ပတၢ်သ့တၢ်လၢ်အိၣ်အသိးန့ၣ် ပမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤသ့စ့ၢ်ကီးဝဲဒၣ်န့ၣ်လီၤ. ဒီးလၢတၢ်မၤတၢ်သးခုကစီၣ်ပူၤ တုၤမ့ၢ်ပတဲန့ၣ် ပကထံၣ်ဘၣ်လၢ တမ့ၢ်တၢ်လၢ ဖှံဖှံညီညီ တမ့ၢ်တၢ်လၢအဘျ့အဆှီအဃိသတးဒီး ပဝဲသ့ၣ်တဖၣ် ပမၤအီၤန့ၢ်ဘၣ်. မ့ၢ်တခီန့ၣ် လၢတၢ်မၤတၢ်သးခုကစီၣ် လၢတၢ်မၤကစၢ်ယွၤအတၢ်ဖံးတၢ်မၤပူၤန့ၣ် ပထံၣ်ဘၣ်လၢတၢ်လဲၤခီဖျိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲစ့ၢ်ကီး တုၤမ့ၢ်အဝဲဟဲဟံးန့ၢ်ပှၤဟီၣ်ခိၣ်ဖိအက့ၢ်အဂီၤဒီး အဝဲနီၢ်ကစၢ်ဒၣ်ဝဲ ဘၣ်လဲၤခီဖျိဘၣ်ဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်, ဘၣ်လဲၤခီဖျိဘၣ်ဝဲဒၣ်တၢ်လ့ပစီသ့ၣ်တဖၣ်, ဘၣ်လဲၤခီဖျိဘၣ်ဝဲဒၣ်တၢ်မၤအၢမၤနးသ့ၣ်တဖၣ်. အဃိသတးဒီးပဝဲလၢပစံးလီၤပသးလၢပမ့ၢ် ပှၤစူၢ်က့ၤနာ်က့ၤတၢ်ဖိ, ပမ့ၢ်ခရံာ်ဖိလံၤပျဲၢ်ဘီၣ်အဃိသတးဒီး လၢပတၢ်မၤကစၢ်ယွၤအတၢ်ဖံးတၢ်မၤစ့ၢ်ကီး ပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိဘၣ်ဝဲဒၣ် တၢ်အၢတၢ်သီ ဒီးတၢ် ပကတဲလဲၣ် တၢ်ဒုၣ်ဒွဲၣ်စ့အၢသ့ၣ်တဖၣ်ဒ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး ဒ်သိးပကကဲထီၣ်ဘၣ် စံၣ်စိၤနုာ် လၢကစၢ်ယွၤ ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်စီဆှံဒီးမၤသပှၢ်ပှၢ်န့ၣ်လီၤ. ဒီးပမ့ၢ်ကွၢ်က့ၤဖဲ လံာ်တၢ်လီၣ်ဖျါအဆၢဒိၣ် 2 အဆၢဖိ 8 တုၤလၢ 11 အပူၤန့ၣ် ဖဲန့ၣ်အဝဲ ပကထံၣ်ဘၣ်ဝဲဒၣ် လံာ်စီဆှံပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် ဘၣ်ဃးဒီးတၢ်အိၣ်ဖှိၣ်တဖုလၢအမ့ၢ်ဝဲဒၣ် စမူရနၤတၢ်အိၣ်ဖှိၣ်န့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢ စမူရနၤတၢ်အိၣ်ဖှိၣ် အသရၣ်လၢအမ့ၢ်ဝဲဒၣ် သရၣ် Polycarp န့ၣ် အဝဲ ခီဖျိလၢ အဝဲအတၢ်စူၢ်တၢ်နာ်အဖီခိၣ်န့ၣ် ဘၣ်တၢ်မၤအၢမၤနးအီၤ, ဘၣ်တၢ်ကတိၤဒုၣ်ဒွဲၣ်စ့အၢအီၤ, တကးဒံးဘၣ်တုၤဒၣ်လဲာ်လၢ ပှၤလၢအထီဒါဝဲဒၣ်ကစၢ်ခရံာ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၢဝဲဒၣ် သရၣ် Polycarp လၢဒ်သိးအဝဲကစိာ်အၢဝဲဒၣ် ကစၢ်ခရံာ်န့ၣ်လီၤ. ဒီးဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ သရၣ် Polycarp န့ၣ် အဝဲ တမၤကမၣ်ဘၣ်ကစၢ်ယွၤအမဲာ်ညါန့ၣ် အဝဲတဲဆၢက့ၤဝဲဒၣ် ပှၤထီဒါကစၢ်ခရံာ်သ့ၣ်တဖၣ်န့ၣ်ဒ်လဲၣ်န့ၣ် အဝဲတဲက့ၤဝဲဒၣ်လၢ ယကစၢ်လၢယမၤအတၢ်မၤတဂၤအံၤ လၢ 86 နံၣ်အတီၢ်ပူၤန့ၣ် အဝဲတမၤကမၣ်ယၤတၢ်နီတမံၤဘၣ်. အဃိသတးဒီး ယကဘၣ်စံးအၢစံးသီန့ၣ် ယကဘၣ်စံးအၢစံးသီလၢကျဲမနုၤလဲၣ်. ဒီးအဝဲဟ့ၣ်က့ၤဝဲဒၣ် တၢ်စံးဆၢဒီးအဝဲတဲဆၢက့ၤဝဲဒ်န့ၣ် ဒီးဖဲန့ၣ် ပကထံၣ်ဘၣ်လၢပှၤလၢအထီဒါဝဲဒၣ် ကစၢ်ခရံာ်သ့ၣ်တဖၣ်ဒ်န့ၣ် အဝဲသ့ၣ်တဖၣ်ဒ်န့ၣ် ပကတဲလဲၣ် ကတိၤပျံၤ ကတိၤဖုးဝဲဒၣ်သရၣ်တဂၤအံၤ လၢကျဲဘိအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢသရၣ်တဂၤအံၤန့ၣ် အဝဲဆၢထၢၣ်လၢအတၢ်နာ်ဂၢၢ်ကျၢၤ ဒီးအဝဲ တကးဒံးဘၣ် ပာ်ကူၣ်အသး ပာ်ကူၣ်အသးအဃိသတးဒီး လၢအဝဲအတၢ်နာ်တခါအံၤအဖီခိၣ်န့ၣ် ပကထံၣ်ဘၣ်လၢအဝဲမ့ၢ်ပှၤတဂၤလၢ အိၣ်ဒီးတၢ်နာ်အဂၢၢ်ကျၢၤ ဒီးကဲထီၣ်ဝဲဒၣ်လၢၢ်လၢအကဲဘျုးကဲဖှိၣ်တကးဒံးဘၣ် ကဲထီၣ်ဝဲဒၣ်လၢၢ်လၢအကူၣ်အဃိသတးဒီး အဝဲစ့ၢ်ကီးအတၢ်အိၣ်မူန့ၣ် ဘၣ်သံဝဲဒၣ်ဒ်သိး မၤထူရၤတဂၤအသိး တကးဒံးဘၣ် လၢအဝဲအတၢ်သံတဘျီညါအံၤစ့ၢ်ကီး ကဘၣ်သံဝဲဒၣ်ဆူၣ်မဲာ်ကဲၤမဲာ် ခီဖျိလၢတၢ်ဒွဲၣ်အူသံကွံာ်အီၤလၢမ့ၣ်အူန့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢပသရၣ်တဂၤအံၤ အဝဲအတၢ်လဲၤခီဖျိ လၢအတၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤအံၤန့ၣ် တမ့ၢ်တၢ်လၢ အဝဲဘၣ်ဖံးမၤဘၣ်ဝဲဘျ့ဘျ့ဆှီဆှီ မ့ၢ်တခီန့ၣ် တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်လီၤ. ဘၣ်ဆၣ်သနာ်က့ မ့ၢ်ပှၤတဂၤလၢအဝဲ ကဲထီၣ်ဝဲဒၣ်တၢ်သနၢၣ်အလၢာ်လၢအကူၣ်ဒီးအကဲဘျုးကဲဖှိၣ်အဃိသတးဒီး ပကထံၣ်ဘၣ်က့ၤလၢအဝဲအတၢ်အိၣ်ဖှိၣ် လၢအမ့ၢ်ဝဲဒၣ်စမူရနၤအတၢ်အိၣ်ဖှိၣ်စ့ၢ်ကီး လၢလံာ်စီဆှံပူၤန့ၣ် ဘၣ်တၢ်ပာ်ဖျါထီၣ်စ့ၢ်ကီး ဒီးဘၣ်တၢ်စံးထီၣ်ပတြၢၤစ့ၢ်ကီးအီၤလၢ မ့ၢ်တၢ်အိၣ်ဖှိၣ်တဖုလၢ ထူးတီၤဝဲဒၣ်လၢသူၣ်လၢသးန့ၣ်လီၤ. ခီဖျိလၢတၢ်အိၣ်ဖှိၣ်ဖိသ့ၣ်တဖၣ်အံၤစ့ၢ်ကီး အဝဲသ့ၣ်တဖၣ် တီဝဲဒီးကစၢ်ယွၤ အဃိသတးဒီးဖဲတၢ်လ့ပစီတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဟဲဝဲ တဘျီလၢ်လၢ်ဘၣ်ဆၣ်သနာ်က့န့ၣ် မ့ၢ်ပှၤသ့ၣ်တဖၣ်လၢဆၢထၢၣ်ဂၢၢ်ကျၢၤလၢ ကစၢ်ယွၤအတၢ်ဖံးတၢ်မၤပူၤန့ၣ်လီၤ. အဃိသတးဒီး ပဝဲလၢ တနံၤညါအံၤ မုၢ်မဆါတနံၤညါအံၤ ပဝဲလၢပစံးလီၤပသးလၢပမ့ၢ် ပှၤစူၢ်က့ၤနာ်က့ၤတၢ်ဖိ ဒီးပမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်အံၤစ့ၢ်ကီး အလီၢ်အိၣ်လၢ ပကဘၣ်ကဲထီၣ်တၢ်သနၢၣ်အလၢာ် ဒီးတကးဒံးဘၣ်တၢ်သနၢၣ်အလၢာ်အံၤန့ၣ် ဒ်သိး သုတမ့ၢ်တၢ်လၢ ကဲထီၣ် တၢ်ကလီကလီရ့ၣ် မ့ၢ်တခီန့ၣ် ကဘၣ်ကဲထီၣ်စ့ၢ်ကီး တၢ်ကဲဘျုးကဲဖှိၣ် အဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ပာ်စီဆှံ ဒီးမၤဝဲဒၣ်ကစၢ်ယွၤအတၢ်ဖံးတၢ်မၤန့ၣ်လီၤ. ဒီးတဂီၤညါအံၤ ဒ်ပတၢ်ဂ့ၢ် ဒ်အဝဲစံးဘၣ်ပှၤလၢ ပကဘၣ်ကဲထီၣ်ဝဲဒၣ်တၢ်သနၢၣ်အလၢာ်အသိးန့ၣ် ပဝဲသ့ၣ်တဖၣ် ပကဆိကမိၣ်လီၤက့ၤပသး လၢပကဲထီၣ်လံဧါ. ဒ်န့ၣ်အသိး တၢ်သနၢၣ်အလၢာ်န့ၣ် ပကဲထီၣ်ဝဲဒၣ်ဒ်လဲၣ်တကလုာ်လဲၣ်န့ၣ် ပကသ့ပဲာ်ဖးနီၤဖးက့ၤအီၤ, ဒီးဒ်ပတၢ်ဂ့ၢ်စံးဘၣ်ပှၤဒ်န့ၣ် ပကဘၣ်ကဲထီၣ်ဝဲဒၣ် တၢ်သနၢၣ်အလၢာ်လၢအကိၢ်, ဒီးပကဘၣ်ကဲထီၣ်တၢ်သနၢၣ်အလၢာ်လၢအကဲဘျုးကဲဖှိၣ်န့ၣ်လီၤ. အဃိသတးဒီး လၢပမ့ၢ်ကွၢ်က့ၤလၢ ပမၤလိဝဲဒၣ်လၢၢ်န့ၣ် လၢၢ်လၢအဂ့ၤအိၣ် လၢၢ်လၢအတဂ့ၤအိၣ်, ပမ့ၢ်ကွၢ်က့ၤလၢၢ်လၢအဂ့ၤန့ၣ် အိၣ်ဒီးအလုၢ်အပှ့ၤတကးဒံးဘၣ် ဘၣ်တၢ်သူလၢ်စိကါအီၤလၢ တၢ်ဃံတၢ်လၤအပူၤမ့ၢ်ဂ့ၤ, ဒီးဘၣ်တၢ်သူလၢ်စိကါအီၤလၢစီၤလိာ်စီၤပၤ, ဒီးဘၣ်တၢ်ပာ်လုၢ်ပာ်ပှ့ၤအီၤလၢနီပူၤ, အဃိသတးဒီးပကထံၣ်ဘၣ်လၢလၢၢ်လၢအိၣ်ဒီးအလုၢ်အပှ့ၤ လၢၢ်လၢအိၣ်ဒီးအဂ့ၤန့ၣ် ဟ့ၣ်ထီၣ်ဝဲဒၣ်အတၢ်ကဲဘျုးကဲဖှိၣ်လီၤ. ဒီးမ့မ့ၢ်လၢၢ်လၢအတဂ့ၤစံးတၢ်အီၤန့ၣ် ဖဲ ပထံၣ်ဘၣ်ဝဲဒၣ်လၢၢ်တခါအံၤန့ၣ် ပသ့ၣ်ညါလၢအလုၢ်အပှ့ၤတအိၣ်ဘၣ်, တကဲဘျုးကဲဖှိၣ်ဘၣ်. အဃိသတးဒီး ပဝဲသ့ၣ်တဖၣ်န့ၣ် ပလဲၤကပာ်ကွံာ်အီၤ, ဒီးတကးဒံးဘၣ် ပသ့ၣ်ညါလၢလၢၢ်လၢအတဂ့ၤန့ၣ် တုၤမ့ၢ်တၢ် ဘၣ်ကွၢ်ဆၢၣ်မဲာ်ဒီးတၢ် ဘၣ်ဒိဘၣ်ထံးဆၢကတီၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် လီၤကလဲဝဲဒၣ်ညီကဒၣ်န့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါစံးဘၣ်ပှၤလၢ ပကဘၣ်ကဲထီၣ်ဝဲဒၣ် လၢၢ်လၢအဂ့ၤ ဒီးတကးဒံးဘၣ် ပကဘၣ်ကဲထီၣ်ဝဲဒၣ် တၢ်သနၢၣ်အလၢၢ်လၢအဂ့ၤအသိးန့ၣ် ဂီၤဒီးကတီၢ်နၣ်ရံၣ်အံၤန့ၣ် ဒ်ကစၢ်ယွၤအကလုၢ်ကထါစံးဘၣ်ပှၤအသိး ပမၤလိဝဲဒၣ် တၢ်ဂ့ၢ်ဖိခံဘီအံၤအသိးန့ၣ် ပဝဲသ့ၣ်တဖၣ် မ်ပကမူထွဲမၤထွဲအီၤ ဒီးပကမ့ၢ်ပှၤသ့ၣ်တဖၣ်လၢ ပကသ့ပဲာ်ဖးနီၤဖးလီၤက့ၤပသး ပကဲထီၣ်လၢၢ်လၢဒ်လဲၣ်တကလုာ်လဲၣ်. အဃိသတးဒီးပဝဲသ့ၣ်တဖၣ်န့ၣ် မ်ပသုတကဲထီၣ်လၢၢ်လၢဘၣ်တၢ်စူးကွံာ်ပှၤ, မ်ပသုတကဲထီၣ်လၢၢ်လၢအလုၢ်အပှ့ၤတအိၣ်တဂ့ၤ. မ့ၢ်တခီန့ၣ် မ်ပကမ့ၢ်ပှၤသ့ၣ်တဖၣ်လၢကဲထီၣ်လၢၢ်လၢအလုၢ်ဒိၣ်ပှ့ၤဒိၣ်, ဒီးပကကဲထီၣ်စ့ၢ်ကီး တၢ်မၤဂ့ၤမၤစၢၤလၢပခိၣ်ပဃၢၤဒီးအဒိၣ်ကတၢၢ် လၢကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. မ့မ့ၢ်လၢလံာ်မၤတၢ်အဆၢဒိၣ် 4 အဆၢဖိ 11 ဒုန့ၣ် အဖဲန့ၣ်န့ၣ် ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အဂ့ၢ် ဒီးအဝဲအုၣ်စ့ၢ်ကီးဝဲဒၣ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤတဂၤလၢ အဝဲဒၣ်န့ၣ် မ့ၢ်လၢၢ်တဖျၢၣ်လၢပှၤသူၣ်ဟံၣ်, သုဝဲဒၣ်အံၤ သုပာ်အီၤလၢတၢ်နီတမံၤဘၣ်, ဘၣ်ဆၣ်ဒီးကဲထီၣ်ဟံၣ်အသနၢၣ်အခိၣ်လီၤ. အဃိသတးဒီး ပဝဲကိးဒံနီၢ်ဂၤဒဲးစ့ၢ်ကီး မ်ပကမ့ၢ်ပှၤသ့ၣ်တဖၣ်လၢကဲထီၣ်လၢၢ်လၢဟ့ၣ်ထီၣ်တၢ်ကပီၤ လၢၢ်လၢအကဲထီၣ်တၢ်ဘျုးတၢ်ဖှိၣ်လၢပှၤအါဒံအါဂၤအဂီၢ်န့ၣ် မ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဒုးသ့ၣ်နီၣ်ထီၣ်လိာ်သကိးသးတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်ယွၤပှၤစီဆှံကိးဒံနီၢ်ဂၤဒဲး, ဒီးကစၢ်ယွၤကလုၢ်ကထါအံၤကမူလၢပပူၤ, ဒီးကကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤလၢပတၢ်အိၣ်မူခါဆူညါ ပတၢ်လဲၤကျဲအပူၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပပုၢ်ဒ့မုၣ် သရၣ်မုၣ်ဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤသကိးပှၤလၢကစၢ်အကလုၢ်ကထါ လၢလၢပှဲၤပှဲၤအဃိန့ၣ်လီၤ. ဒီးအခဲအံၤဒုန့ၣ် ပကလဲၤလၢ တၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤန့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ဆှၢပှၤလၢတၢ်ထုကဖၣ်လီၤ. ဒီးလီၤဆီဒၣ်တၢ် တၢ်ထုကဖၣ်အဂ့ၢ်အကျိၤတခါ ပပုၢ်ဒ့မုၣ် thank you မုၣ် အဝဲၢ်မုၣ် လၢအမ့ၢ်ဝဲဒၣ် season မုၣ် အဝဲဒၣ်ခဲအံၤအိၣ်လၢတၢ်ဆါဟံၣ် ဒီးဘၣ်တြီဝဲဒၣ်တၢ်သွံၣ် အဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ် အဖိ sorry အဖိဖိ ဘၣ်တြီဝဲဒၣ်တၢ်သွံၣ် အဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ် လၢဖိတဂၤအံၤအဂီၢ်စ့ၢ်ကီးန့ၣ်လီၤ. တနံၤညါအံၤ ဘၣ်တြီဝဲဒၣ်တၢ်သွံၣ် အဃိသတးန့ၣ်ဒီး သ့ၣ်နီၣ်ဘါထုကဖၣ်သကိး မ့ၢ်ပဒီပုၢ်ဝဲၢ်မုၣ် season မုၣ် ဖိဖိလၢအိၣ်လၢတၢ်ဆါဟံၣ် ဒီးကဘၣ်တြီအသွံၣ်အဂီၢ်စ့ၢ်ကီးန့ၣ်တက့ၢ်မး. ဒီးပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်နံၣ်သးခု လၢတနံၤညါအံၤ ကိးဒံနီၢ်ဂၤဒဲး ဘၣ်ဆၢဂ့ၤဆၢဝါလၢကစၢ်ယွၤ ချုးဘၣ်ဒ်နံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတနံၤညါအံၤ ပအိၣ်ဒီးတၢ်ထုကဖၣ်ဆၢဂ့ၤဆၢဝါ ပဖိလံၤပျဲၢ်ဘီ မၤတံၤမၤသကိးသ့ၣ်တဖၣ် ခီဖျိလၢပဝဲဒၣ် ခရံာ်တၢ်အိၣ်ဖှိၣ်ပှၤမၤသကိးတၢ်သ့ၣ်တဖၣ် ဒီးလၢဟါခီ 9 နၣ်ရံၣ် ဟါခီ 6 နၣ်ရံၣ်အဆၢကတီၢ်စ့ၢ်ကီးန့ၣ် ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်ကမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ပဒိးအးလီၤဆိတၢ်ရဲၣ်တၢ်ကျဲၤခဲလၢာ် လၢကစၢ်ယွၤအစုပူၤလီၤ. ဒီးကစၢ်ယွၤကဆိၣ်ဂ့ၤက့ၤတနံၤညါအံၤ ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်န့ၣ်တက့ၢ်. ခဲအံၤပကလဲၤလၢတၢ်ထုကဖၣ်ဆၢကတီၢ်န့ၣ်လီၤ. အဆိကတၢၢ် ပကရူၢ်သကိး motto လၢအမ့ၢ်ဝဲဒၣ် ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲတဆၢ ဝံၤဒီး ဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် သရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အဘၣ်ပၢ်ဧၢ, ပစံးဘျုးနၤလၢပသူၣ်ပသးဒီဖျၢၣ်န့ၣ်လီၤ. တနံၤညါအံၤ မ့တမ့ၢ်လၢကစၢ်ယွၤဟ့ၣ်ပှၤအခွဲးဘၣ်ဒီး ပအိၣ်မူဒ်လဲၣ်မးတသ့ဘၣ်. ဒီးပအိၣ်မူခဲအံၤစ့ၢ်ကီး တမ့ၢ်လၢပတၢ်အိၣ်ဆူၣ်အိၣ်ချ့ဂ့ၤအဃိဘၣ်, တမ့ၢ်စ့ၢ်ကီးလၢပဘူၣ်ပတီၢ်ဂ့ၤအဃိဘၣ်. မ့မ့ၢ်တခီမ့ၢ်ဒၣ်ကစၢ်ယွၤပာ်မူပှၤလိၤလိၤအဃိပအိၣ်မူလီၤ. အဃိဒ်ကစၢ်ပာ်မူပှၤအသိးန့ၣ် ပကမ့ၢ်ဖိသ့ၣ်တဖၣ်လၢအအိၣ်မူလၢကစၢ်အဂီၢ်န့ၣ်တက့ၢ်. စံးဘျုးနၤဒိၣ်မးလၢတနံၤညါအံၤ နကလုၢ်ကထါအဃိန့ၣ်လီၤ. ကစၢ်သးဘိယွၤဧၢ, ဒ်ပနၢ်ဟူကစၢ်အကလုၢ်ကထါအသိး, ပှၤလၢဘၣ်တၢ်စူးကွံာ်ညိကွံာ်အီၤ, ပှၤလၢဘၣ်တၢ်ဆိကမိၣ်လၢတကဲဘျုးကဲဖှိၣ်ဘၣ်န့ၣ်, ကစၢ်ယွၤဒုးလၤဒုးကပီၤက့ၤအီၤ, ဒ်တနံၤညါအံၤလၢာ်လၢအဘၣ်တၢ်စူးကွံာ်တၢ်ပဲကွံာ်, ဘၣ်ဆၣ်လၢခံဒီးကဲထီၣ်က့ၤတၢ်မၤစၢၤနီၢ်နီၢ် လၢတၢ်ဆိၣ်ဂ့ၤဆိၣ်ဝါအဂီၢ်အဃိဒီး, တနံၤညါအံၤ ကစၢ်သးဘိယွၤဧၢ, တၢ်ဆီလီၤသး, တနံၤညါအံၤတၢ်သူၣ်လီၤသး, ဒီးတနံၤညါအံၤ ပကစၢ်ခရံာ် လၢမ့ၢ်ဒၣ်လၢၢ်, လၢမ့ၢ်ဒၣ်တၢ်အသနၢၣ်, လၢမ့ၢ်ဒၣ်တၢ်ဂံၢ်ထံးအံၤအဖီခိၣ်န့ၣ် တၢ်အဂုၤအဂၤမနုၤမးသူၣ်လီၤသးတသ့ဘၣ်အဃိဒီး, ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပကမ့ၢ်ဖိလၢနၢ်ဟူကစၢ်အကလုၢ်ကထါ, ဒီးတိၢ်န့ၢ်ဖံးဃာ်အီၤ, ဒီးမူထွဲ, ဒီးသူၣ်သကိးပဟံၣ် လၢလၢၢ်လၢမ့ၢ်ဒၣ်ခရံာ်အဖီခိၣ်ကိးဂၤဒဲး, ဒီးအိၣ်ဂၢၢ်အိၣ်ကျၢၤလၢပကစၢ်အပူၤကသ့အဂီၢ်န့ၣ် တနံၤညါအံၤ နကလုၢ်ကထါလၢသိၣ်လိပှၤအံၤအဃိန့ၣ် ပစံးဘျုးကစၢ်ယွၤ နကစၢ်ပဒ့မုၣ်သရၣ်မုၣ်စ့ဖီ လၢနတၢ်ဖံးတၢ်မၤအပူၤ ဆိၣ်ဂ့ၤအီၤ အဒိၣ်ကတၢၢ်လၢတၢ်ထံၣ်စုနဲၣ်ကျဲဖိဆံး ဖိတီၤသ့ၣ်တဖၣ်အံၤ နကဟ့ၣ်အီၤတၢ်ကူၣ်သ့ ခီဖျိသးလၢနၤ ဟ့ၣ်အီၤတၢ်ထံၣ်, ဒီးဒိၣ်ကတၢၢ်ကမ့ၢ်တၢ်ဒိးသူသပၢၤလၢ ယွၤမၤပှဲၤအီၤလၢယွၤသးစီဆှံထီဘိအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တနံၤအံၤပစံးဘျုးနၤဒိၣ်မးလီၤ. ပအိၣ်ဒီးကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ် ခဲလၢာ်ဒ်ပတသ့ၣ်ညါဘၣ်, ဘၣ်ဆၣ်ကစၢ်ဧၢ, နကဆိၣ်ဂ့ၤကစၢ်ဖိမုၣ်ဖိခွါ လၢအိၣ်ဖျဲၣ်ဝဲဒၣ်လၢ 22 သီတနံၤအံၤကိးဒ်နီၢ်ဂၤဒဲး, နကဆိၣ်ဂ့ၤအီၤ, ဒီးတကးဒံးဘၣ်လါအီကူးပီၤကိးဂၤဒဲး ဖိလံၤသ့ၣ်တဖၣ် ကစၢ်ဖိမုၣ်ဖိခွါသ့ၣ်တဖၣ် ကအိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤ, ဒီးပအိၣ်ဒီးဒူၣ်ဖိထၢဖိတနီၤလၢအိၣ်လၢကစၢ်ခီၣ်ထံးမဲာ်ညါလီၤ. လၢတၢ်ရ့ဒီးကစၢ်, လၢကစၢ်ကတဲာ်ကတီၤန့ၢ်အီၤ နံၣ်သးခုတနီၤ တၢ်တ့တၢ်ဖျီတၢ်စံးဘျုးတနီၤနီၤ ကစၢ်သးဘိယွၤဧၢ, ကစၢ်ယွၤမၤထူၣ်ဖျဲးအီၤလၢကျိၣ်စ့ဒ့ၣ်ကိၣ်ကမၣ်အဂီၢ်, ဒီးတနီၤနီၤကစၢ်သးဘိယွၤဧၢ, စံးဘျုးက့ၤယွၤ လၢကစၢ်ယွၤအိၣ်ပိာ်မၤစၢၤအီၤအဃိန့ၣ်, နကဆိၣ်ဂ့ၤဘၣ်တနံၤအံၤကစၢ်ဖိမုၣ်ဖိခွါကိးဂၤဒဲး လၢအိၣ်လၢကစၢ်မဲာ်ညါန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်တနံၤအံၤ ပဝဲကစၢ်ဖိမုၣ်ဖိခွါလၢပာ်လီၤကစၢ်ယွၤလၢပမဲာ်ညါတထံၣ်ဃီကိးဂၤဒဲး, ဒီးစးထီၣ်ဝဲဒၣ်မုၢ်တနံၤအံၤ လၢတၢ်လဲၤတၢ်ဒီးကစၢ်ယွၤန့ၣ် အဆိကတၢၢ် ပဆၢဂ့ၤဆၢဝါလိာ်ပသးလၢပကစၢ်ခရံာ်တၢ်ဃူတၢ်ဖိး ကပၢပၢၢ်က့ၤ ပဝဲဒူၣ်ဖိထၢဖိသ့ၣ်တဖၣ်, အဂ့ၢ်ဒ်လဲၣ်, တနံၤညါအံၤ ဟီၣ်ခိၣ်တဘ့ၣ်အံၤ မဲာ်ဖံးကအိၣ်ဒၣ်ထဲ တၢ်လီၤပျံၤလီၤဖုးသ့ၣ်တဖၣ်အဆၢကတီၢ်န့ၣ်, ကစၢ်ဧၢ, ဒီတဒၢပှၢ် ဒီးဆိၣ်ဂ့ၤကစၢ်ဖိမုၣ်ဖိခွါ ဒိၣ်ကတၢၢ်သူၣ်က့သးပှၢ်သ့ၣ်တဖၣ် လၢပထံၣ်ဘၣ်အီၤ လၢဘူၣ်သကိးဘါသကိးတၢ်ဒီးပှၤ ပမ့ၢ်ကွၢ်လၢသရိာ်စိမိပူၤဒီးပထံၣ်ဘၣ်ပမိၢ်လၢဒ့န့ၢ်ပှၤတၢ်, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ထီဘိမ့ၢ်ပှၤတဂၤ လၢကစၢ်ယွၤအဂီၢ် ဟ့ၣ်လီၤတ့ၢ်အသးအဂ့ၤကတၢၢ်အသိးကဘၣ်ဆူၣ်လၢနၤ, ဒ်န့ၣ်အသိး ကပှဲၤဂံၢ်ပှဲၤဘါ တၢ်ဆူးတၢ်ဆါတဆံးတက့ၢ်လၢအိၣ်တၢ်သးအံၣ် တၢ်ဆူးတၢ်ဆါန့ၣ်မၤတံာ်တာ်အီၤတဆံးတက့ၢ်. ဘၣ်ဆၣ်ကစၢ်ဧၢ, ပနာ်လၢကစၢ်မၤဘျါက့ၤအီၤခီဖျိလၢခရံာ်အမံၤလံ, အန့ၣ်တဘိ နဘျုးနဖှိၣ်လီၤ. ကစၢ်သးဘိယွၤ ပထံၣ်ဘၣ်ကိးမုၢ်ဂီၤဒဲးလၢတၢ်အိၣ်လၢကစၢ်အမဲာ်ညါ, ဒ်န့ၣ်အသိး ဆိၣ်ဘၣ်ဟံၣ်ဖိဃီဖိသ့ၣ်တဖၣ်ကမ့ၢ်က့ၤ ထူၣ်စုညါ တနီၣ်ယဘိဒ်သိးသိးတခါဃီ လၢတၢ်မၤသကိးတၢ်ဒီးတၢ်လဲၤသကိးတၢ်ဆူညါ, ဆိၣ်ဂ့ၤဘၣ်စ့ၢ်ကီးဒ် ပတံၤပယိၤပၢ် နကဆိၣ်ဂ့ၤအီၤ တဂီၤညါအံၤဒၣ်လဲာ်, ပထံၣ်ဘၣ်အီၤ ဒီးဟဲဒီးအိးထီၣ်တၢ်ဘူၣ်တၢ်ဘါလၢတၢ်ဃ့ကညးကစၢ်ယွၤ ဒီးပထံၣ်ဘၣ်မ့ၢ်ကစၢ်ဖိခွါတဂၤ လၢ အိၣ်ချုးအိၣ်ဒၣ်အသးလၢကစၢ်ယွၤအဂီၢ်ထီဘိ, ဒီးမ့ၢ်ကစၢ်ဖိခွါတဂၤလၢကစၢ်ဆိၣ်ဂ့ၤတ့ၢ်လံအီၤအသိးကဘၣ်ဆူၣ်လၢနၤ. ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးတဖံးပဘဲလီၤ. ကစၢ်သးဘၣ်ခဲအံၤဒ်ပတထံၣ်အီၤ ခီဖျိလၢအဖိမုၣ်ဘၣ်ထီၣ်တၢ်ဆါဟံၣ်ဒီးဖိမုၣ်တဂၤအံၤ ကအိၣ်ဆူၣ်အိၣ်ချ့ထီၣ်က့ၤ ပှဲၤဂ့ၤဒီးတၢ်ဂံၢ်တၢ်ဘါ, ဒီးတကးဒံးဘၣ် ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးပကွၢ် ပတံၤဖု Reverend စီၤဘီဘါသကိးတၢ်ဒီးပှၤလီၤ. ကိးမုၢ်ဂီၤဒဲးလီၤ ပထံၣ်ဘၣ်ဆၢဂ့ၤဆၢဝါပှၤ, နကဆိၣ်ဂ့ၤဘၣ်ဖု Reverend ကဘၣ်ဆူၣ်လၢနၤ, ဒ်န့ၣ်အသိး ကလံၤတၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤခဲလၢာ်ခဲဆ့, ဒီးတကးဒံးဘၣ် ကမၤလၤကပီၤဒံးနၤဆူညါကွ့ၢ်ကွ့ၢ်ဃုာ်ဒီးဖိမုၣ်ဖိခွါလၢအဘၣ်ထွဲဒီးခဲလၢာ်, ထံၣ်ဘၣ်ဖံထူဂ့ၤ ဘါသကိးတၢ်ဒီးပှၤလီၤ နကဆိၣ်ဂ့ၤအီၤ 86 နံၣ်လံ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးကထံၣ်ဘၣ်အဖိသ့ၣ်တဖၣ်အဖိလဲၤတၢ်လၢတၢ်မ့ၢ်တၢ်တီ ပထံၣ်ဘၣ်စ့ၢ်ကီးဖံဒုလၢအမ့ၢ်အါထံၣ်နီၢ်ဒိၣ်မိၢ် ဘါသကိးတၢ်ဒီးပှၤကိးမုၢ်အီၤလီၤ 90 ဘျဲၣ်လံ နကဆိၣ်ဂ့ၤအီၤတကးဒံးဘၣ်ကစၢ်ဧၢ ပထံၣ်ဘၣ်ဖံဖရံ နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ လၢနဘီနမုၢ်အီၤဒ်မ့ၢ်လုၢ်ထီၣ်တ့ၢ်သးကဘၣ်ဆူၣ်နၤ ဆိၣ်ဂ့ၤဘၣ်ညါသးဒူမိၢ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤလီၤ. နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်အိၣ်လၢစံးဆၢသူၣ်ဆၢတဆံးတက့ၢ်လၢကစၢ်မၤဘျါက့ၤဒံးအီၤ ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်လၢ Zoom meeting ပူၤ နကဆိၣ်ဂ့ၤအီၤ, ကစၢ်သးဘိယွၤဧၢ ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲးဆိၣ်ဂ့ၤအီၤ, ဒ်လံၤခွါဖိ Bradley အဂီၢ်လီၤ. ဘါထုကဖၣ် ဒီးပဘါထုကဖၣ်လီၤ. ပကဘါထုကဖၣ်စ့ၢ်ကီးလၢကစၢ်ယွၤကမၤတၢ်လီၤ. အဝဲဒၣ်အိၣ်ဖျဲၣ်တ့ၢ်လၢခ့တဟးပူၤနီတကးဒံးဘၣ် အိၣ် 12 နံၣ်လံ. အဃိန့ၣ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်အဝဲဒၣ်ကကါထီၣ်က့ၤဒၣ် ကစၢ်တၢ်စိတၢ်ကမီၤခီၣ်ကါ ဟးထီၣ်က့ၤလီၤက့ၤကသ့မၤစၢၤဘၣ်န့ၣ်တက့ၢ်. ဒ်သိးဘါထုကဖၣ်လၢညါမုၢ်လၢၢ်ထူမိၢ် ဒူၣ်ဖိထၢဖိအဂီၢ်လီၤ. ပထံၣ်ဘၣ်အဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢဘူၣ်ယွၤဘါယွၤလၢသးတဖျၢၣ်ဃီထီဘိဒီး ပထံၣ်ဘၣ်လီၤပျံၤလီၤဟူးနါစိၤဘၣ် နကဆိၣ်ဂ့ၤဘၣ်ညါမုၢ်လၢၢ်ထူမိၢ်ဒီးဒူၣ်ဖိထၢဖိတကးဒံးဘၣ် ပထံၣ်ဘၣ်စ့ၢ်ကီးညါလၢာ်သီလီၤ. ကိးမုၢ်ဂီၤဒဲးအိၣ်လၢကစၢ်အမဲာ်ညါ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆၢဂ့ၤဆၢဝါဘၣ်အီၤ ဒီးဒူၣ်တစၢ်အပျိၢ်ဆါတခါအံၤ ကစၢ်ကမၤဘျါက့ၤ ပထံၣ်ဘၣ်စ့ၢ်ကီးဖုပီဒီးဖံစံဒူၣ်ဖိထၢဖိလီၤ. ပသးခု ကစၢ်ဧၢ ပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤလီၤ. ကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဖုပီ အိၣ်စ့ၢ်ကီးဒီး တၢ်ဆူးတၢ်ဆါလၢမၤတံာ်တာ်လၢမ့ၢ်ဒၣ် ပခိၣ်ခါအံၤတၢ်ဆူးတၢ်ဆါမ့ၢ်ဂ့ၤ ကးတၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤ ဒ်န့ၣ်အသိးဆိၣ်ဂ့ၤဘၣ်ဖံဟ့ၣ်စံစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်ဖံလၢာ်ထူဒီးဒူၣ်ဖိထၢဖိအဂီၢ်လီၤ. ဖံဖုခံဂၤလၢဆိၣ်ဂ့ၤအီၤလၢသးပှၢ်ဆၢကတီၢ်ထံၣ်ဘၣ်အဖိအလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ဘၣ်ဆိၣ်ဂ့ၤဆိၣ်ဝါ ဒ်န့ၣ်အသိး ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပထံၣ်ဘၣ်စ့ၢ်ကီးညါစၢ်တဖၣ်အမိၢ်ကိးမုၢ်ဂီၤလီၤ. ဘူၣ်သကိးဘါသကိးတၢ်ဒီးပှၤလီၤ. ကစၢ်သးဘါထုကဖၣ်ဆၢဂ့ၤဆၢဝါအီၤလၢတၢ်ထုကဖၣ် အဝဲအိၣ်ဒီးတၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်အီၤလၢကစၢ်ကမၤဘျါက့ၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ နကစၢ်ဖံဘဲ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဝဲဒၣ်ဟးတကဲလဲၤတကဲဘၣ် မဲာ်ချံစ့ၢ်ကီးတထံၣ်တၢ်ဘၣ်ဆၣ်ပထံၣ်ဘၣ်ဖိမုၣ် ဒီးဖိခွါသ့ၣ်တဖၣ် မ့ၢ်ပှၤလၢအံးထွဲကွၢ်ထွဲအဂ့ၤကတၢၢ်အဃိ ကဘၣ်ဆိၣ်လၢနၤ စ့ၢ်ကီးမၤနိမံၤဘၣ်ပိာ်ခွါမံၤဘၣ်ပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢသုးက့သးပှၢ်သ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါဒီးဘူၣ်ထီၣ်ဘါထီၣ်ကစၢ်ကိးဂၤဒဲး ပဆၢဂ့ၤဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပဖံညါ design ထူမိၢ်လီၤ. 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ဂံၢ်တၢ်ဘါ လၢခီဖျိသးလၢနၤကစၢ်ဒုးတဘျီဘျီဒ်ကစၢ်သးဘိယွၤဧၢ တၢ်ဘှံးတၢ်တီၤကီးသးဒီးခီဖျိကလံၤမၤတံာ်တာ်တဘျီဘျီဒ်ကအ့န့လီၤ. ဘၣ်ဆၣ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဆၢဂ့ၤဆၢဝါဘၣ်စ့ၢ်ကီးဒံး သုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး လၢတၢ်ဘူၣ်ထီၣ်ဘါထီၣ်လၢဖုမၤမၤအီၤ နကဆိၣ်ဂ့ၤအီၤ သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤဖု Isaac အိၣ်လၢလီၢ်မံခိၣ်လီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဖုခရံာ်မ့ၢ်ဖံရ့ကၤသ့ၣ်တဖၣ် နကဆိၣ်ဂ့ၤအီၤ လၢလီၢ်ကျဲသနၢၣ်ဒၣ်ကိးဂၤဒဲးစုာ်စုာ် ဒီးတကးဒံးဘၣ်ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဖုဖိကစၢ်ပၢ် နကဲအီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိး ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံဆါ 90 ဘျဲၣ်လံ ဆိၣ်ဂ့ၤအီၤ, ဆိၣ်ဘၣ်အပုၢ်ပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ, ဒ်န့ၣ်အသိး ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးပဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ အဝဲကလံၤ ဒီး တုၤထီၣ်တၢ်ဆူးတၢ်ဆါမၤတံာ်တာ်အီၤတဆံးတက့ၢ်လီၤ. ဘါထုကဖၣ်ကစၢ်ကမၤဘျါက့ၤ တကးဒံးဘၣ် ပထံၣ်ဘၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးအနံၣ်မ့ၢ်ရံၤ အနံၣ်မုၢ်မုၢ်သ့ၣ်တဖၣ် ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ, ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ညါသရၣ်မုၣ်အ့ဆိ နကဲထီၣ်တၢ်ဂံၢ်တၢ်ဘါ ပထံၣ်ဘၣ်ကိးမုၢ်ဂီၤ လၢတၢ်ရ့ဒီးကစၢ်လီၤ. ဒ်န့ၣ်အသိး ဖုဟံးမိၢ် ကစၢ်သးဘိယွၤ နကဆိၣ်ဘၣ် ညါ နကဲထီၣ်တၢ်ဂံၢ်တၢ်ဘါ အဝဲဒၣ်စ့ၢ်ကီး မ့ၢ်မိၢ်တဂၤလၢဘိၣ်ဘံဖိသ့ၣ်တဖၣ် တၢ်ထုကဖၣ်ထီဘိလီၤ. နကဆိၣ်ဂ့ၤဘၣ် ကစၢ်ညါဟူမိၢ် နကဲထီၣ်တၢ်ဂံၢ်တၢ်ဘါ ခီဖျိသးလၢနၤ ကအိၣ်ဆူၣ်ချ့ဒီးတကးဒံးဘၣ် ဒူၣ်ဖိထၢဖိလၢအဘၣ်ထွဲဒီးကျါ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤတံၤသရၣ်ဒိၣ်ဆၣ်မူ ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤအိၣ်ဒီးသူၣ်တၢ်ဂံၢ်စၢ်ဘါစၢ် ဘၣ်လဲဝဲဒၣ်လဲာ်လီၤ. ဘၣ်ဆၣ်အဝဲဒၣ်နာ်ဝဲဒၣ် လၢကစၢ်ယွၤလၢမၤသီထီၣ်တၢ်သ့အံၤ ကစၢ်သးဘိယွၤဒီးတၢ်ဘါထုကဖၣ်ဒီး အးလီၤကစၢ်သးဘိယွၤအဖိခွါတဂၤအံၤလၢ ကစၢ်စုပူၤဖိသူၣ်သ့ၣ်တဖၣ်ကဒိးန့ၢ်က့ၤအသီလၢခီဖျိကစၢ်ယွၤမၤသီထီၣ်က့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ညါအဲၣ်ထံကီၢ်မိၢ် ပထံၣ်ဘၣ်ကိးမုၢ်ဂီၤလၢဘူၣ်သကိးဘါသကိးတၢ်ဒီးပှၤ ပဆၢဂ့ၤအီၤလၢ သံၣ်ထီၣ်တၢ်ဆူးတၢ်ဆါတဆံးတက့ၢ်ဒ်အိၣ်ဘၣ်ဆၣ် ကစၢ်မၤဘျါက့ၤတ့ၢ်ဒံးအဃိ ကစၢ်ကမၤဘျါက့ၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် ဖုကျိာ်တစုဖးဂီၤလီၤ အိၣ်လၢလီၢ်မံခိၣ် ယံာ်လံ ကစၢ်သးဘိယွၤဧၢ ဟးတသ့ ကွၢ်တၢ်တဖျါဘၣ် ဘၣ်ဆၣ်ဖိမုၣ်လၢအံးထွဲကွၢ်ထွဲတဂၤတသးစူၤ ဒီးကဘၣ်ဆိၣ်လၢနၤ တကးဒံးဘၣ်ပနၢ်ဟူဘၣ်စ့ၢ်ကီး လၢပ ဘါထုကဖၣ်လၢတံၤသရၣ်ဒိၣ် Rachel အဂီၢ်လီၤ. ကစၢ်သးဘိယွၤဧၢ အဝဲဒၣ်ကၠီကးပံာ်တဲာ် ပတနၢ်ဟူနၢ်စူၢ်တၢ်ဆါတခါဘၣ် ဒီးထီၣ်တဆါဟံၣ်ယံာ်လံ ကစၢ်သးဘိယွၤစံးဘၣ်ဆၣ်စ့ၢ်ကီးလၢလဲၤအိၣ်သကိးတတုၤဒံးဘၣ်. ဘၣ်ဆၣ်ကစၢ်သးဘိယွၤဧၢ ပနာ်လၢတနံၤအံၤဒ်ပလဲၤကတုၤလီၤ. ဒီးဘါထုကဖၣ်ဆိ အးလီၤဆိ တၢ်ဆူးတၢ်ဆါလၢဘၣ်တံာ်တာ်ခဲလၢာ်လၢကစၢ်ကမၤဘျါက့ၤ ဒီးအဝဲဒၣ်ကမၤလၤကပီၤနၤဆူညါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဘၣ် ဘါထုကဖၣ်လၢ မၤပူၤလ့ၤအပၢ်လၢနၤကလံၤထီၣ် ပိာ်တ့တိာ်ဖုဖံသ့ၣ်တဖၣ်လၢနၤကလံၤထီၣ် ကစၢ်ကမၤဘျါက့ၤ လီၤဆီဒၣ်တၢ်ညါကဲထူလၢမ့ၢ်ပိာ်တ့တိာ်အမိၢ်န့ၣ် အဝဲဒၣ်အသူၣ်ဃ့လီၤ. ပဘါထုကဖၣ်လၢကစၢ်အစိကမီၤကမၤဘျါက့ၤအီၤလၢခရံာ်အမံၤ ကဲထီၣ်တၢ်အုၣ်သးနီၢ်နီၢ် ယွၤပကစၢ်မၤသီထီၣ်က့ၤတၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးတီကလုာ်ထူဖံလၢအစုခုၣ်ခီၣ်ခုၣ် ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢတကံလးအပၢ် ပဝဲပဆိကမိၣ်သးစၢ်စၢ်ဖိလီၤ. ဘၣ်ဆၣ် 81 နံၣ်လံ ကစၢ်သးဘိယွၤဧၢ နကဲထီၣ်တၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢကဘၣ်မ့ၢ်ဘၣ်ဆၣ်တၢ်လၢကစၢ်သးဘိယွၤဧၢ နကဲထီၣ်တၢ်ဂံၢ်တၢ်ဘါလၢအကြၢးဒီးအီၤဒီးကဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးတၢ်အိၣ်ဖးတီအဖု ဒ်န့ၣ်အသိး နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဖံဆၢဖိအမိၢ် နကဆိၣ်ဂ့ၤမၤစၢၤဘၣ်စ့ၢ်ကီး တက့ၢ်ကပၤ နကဲထီၣ်တၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ကၠံမိၢ်ပၢ် 90 ဘျဲၣ်လံ ဆိၣ်ဂ့ၤအီၤ စီၤခုၣ်အမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးသရၣ်မုၣ်ထံဝါမိၢ်သးပှၢ် အဝဲန့ၣ်အကလုၢ်ကထါဆူၣ်ဒံးမးလီၤ နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢကစၢ်ခီၣ်ထံးမဲာ်ညါအကျါန့ၣ် ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ဖံပျဲစ့မိၢ် အဖံဖဲထူ ဃုာ်ဒီးဖုဘါထုကဖၣ်လၢအဖုစီၤရ့း လၢကစၢ်သးအိၣ်ဒီးပသိၣ်ပူၤထံန့ၣ်န့ၣ် ကစၢ်ပှၤဟးထီၣ်က့ၤလီၤဖဲကြၢးဒ်ဟးဝဲဒၣ် ဘၣ်ဆၣ်ကစၢ်သးဘိယွၤဧၢ တၢ်ဆူးတၢ်ဆါလၢမၤတံာ်တာ်စ့ၢ်ကီးလၢပှၤနစီၤအံၤဖိယ့ၣ်ၡူးခရံာ်မံၤ ဘါထုကဖၣ်လၢကလီၤမၢ်ကွံာ်ခဲလၢာ်ခဲဆ့ ဃုာ်ဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးလၢပကၠိကရၢၢ်ပူၤ ပအိၣ်ဒီးဖုစီၤရ့းစ့ၢ်ကီးလီၤ. အဝဲစ့ၢ်ကီးအိၣ်ဒီးခီၣ်ကၢ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဒီးတကးဒံးဘၣ်ကထံၣ်ဘၣ်အဖိသ့ၣ်တဖၣ်လဲၤလၢတၢ်မ့ၢ်တၢ်တီဘၣ်မ့ၢ်ဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖုလၢအကွဲးမဲာ်ချံ ကစၢ်သးဘိ နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါခဲလၢာ် ဘါထုကဖၣ်လၢပတံၤသရၣ်စ့န့ၣ် အဝဲခွါလၢကစၢ်မ့ၢ်ကလံၤမၤတံာ်တာ်အီၤ ဒီးခီဖျိတၢ်ဒုးတၢ်ယၤအဃိဟဲအိၣ်ကဒု နကဆိၣ်ဂ့ၤအီၤ နကဲထီၣ်တၢ်ဂံၢ်တၢ်ဘါခီဖျိသးနၤဒီးကဘၣ်ဆိၣ်လၢနၤအီၣ်တၢ်ကကဲ ဒီးမံကန့ၢ် ဒီးကပှဲၤပှဲၤဘါအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးတံၤစၣ်ဒံးလၢကလံၤမၤတံာ်တာ်အီၤ အိၣ်ဒီးဖိခွါသၢဂၤလီၤ. ဃံးထွဲကွၢ်ထွဲတၢ်သးစူၤဒ်န့ၣ်အသိး ကစၢ်ဧၢ ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီး ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘၣ်ဆၣ်ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘိယွၤ အဝဲဒၣ်ဘၣ်တြီဒံးတၢ်သွံၣ်ဒီးအိၣ်ဒံးဒၣ်လၢ စ့ၣ်ကၠံလီၤ. ဘါထုကဖၣ်လၢနီၣ်ထီၣ်က့ၤသးဂ့ၤ ဘၣ်ပှဲၤဂ့ၤပှဲၤဘၣ်မၤလၤကပီၤနၤဆူညါဆိၣ်ဂ့ၤ အမၤမံၤစဲလံ ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤ အဝဲဒၣ်ဒ်ပှၤက့ၤကီလၢဟံၣ်လံ ဘၣ်ဆၣ်တသ့ၣ်ညါတၢ်ဘၣ် သးသမူဒုးတၢ်သးအိၣ်ဒံး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤ ကဆိၣ်ဂ့ၤဆိၣ်ဝါသူၣ်က့သးပှၢ်သ့ၣ်တဖၣ် လၢတၢ်ထုကဖၣ်အံၤန့ၣ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ နကဟံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် သူၣ်က့သးပှၢ်သ့ၣ်တဖၣ် ဟံၣ်ဖိဃီဖိဘၣ်ဆိၣ်ဂ့ၤဒီးမၤစၢၤညါ ဖံလုၢ်ပှ့ၤဒိၣ်အမိၢ်သးပှၢ်ဆိၣ်ဂ့ၤဖံအမလ့ၣ်ဖံ ဒ်သ့ၣ်ကိးဖးလ့မံၤပှၤပိာ်မုၣ် အဝဲသ့ၣ်သၢဂၤလၢာ်ဒ် 90 ဘျဲၣ်လံ နကဟ့ၣ်အီၤတၢ်အံၣ်တၢ်ဘါ ကထံၣ်ဘၣ်အဖိလံၤတဖၣ်လဲၤတၢ်လၢတၢ်မ့ၢ်တၢ်တီ ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဖု ဘါထုကဖၣ်စ့ၢ်ကီး လၢဖုသးရ့ဘီပာ်အဂီၢ် နကဆိၣ်ဂ့ၤ နကဟ့ၣ်အီၤတၢ်အံၣ်တၢ်ဘါ ဒ်န့ၣ်အသိးကစၢ်ဧၢ ဆိၣ်ဂ့ၤဘၣ်ညါထံဖီ လၢဘၣ်ထီၣ်ဃာ်အသးလၢစဲအံၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ပုၢ်ပိာ်မုၣ်လၢကလံၤမၤတံာ်တာ် ကစၢ်ကမၤဘျါက့ၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢကစၢ်သးဘိယွၤဧၢ နကတဲာ်ကတီၤတ့ၢ်လံ ကစၢ်သးဘိသ့ၣ်တဖၣ်အဂီၢ်အသိးန့ၣ် နကဆိၣ်ဂ့ၤအီၤ ဒီးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘါထုကဖၣ်လၢအဂီၢ်လိၣ်ဝဲဒၣ်အါအါကလဲာ်န့ၣ်လီၤ. အဂ့ၢ်ဒ်လဲၣ် အဝဲသ့ၣ်သးဆံးအိၣ်ဒီးအီၤန့ၣ်လီၤ. ဒီးမ့ၢ်ဘၣ်ဆူးဘၣ်ဆါပှဲၤဆိန့ၣ်လီၤ. အဃိဘါထုကဖၣ်လၢတံာ်တာ်ကဒုအဂီၢ်လီၤ. ကစၢ်ဧၢ ကလံၤမၤတံာ်တာ်အီၤ မ့ၢ်ပၢ်တဂၤလၢအဖျဲးဒိၣ်မးလၢတၢ်ရူးလံာ်စီဆှံလီၤ. ဒ်န့ၣ်အသိးက့ၤဝဲဒၣ်ကစၢ်လိၣ်တၢ်အံၣ်တၢ်ဘါ ကစၢ်ကဆိၣ်ဂ့ၤအီၤ ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပတံၤလၢအမ့ၢ်ဒၣ်တံၤကနိယွၤလီၤ. အဝဲအမံၤဒ်ဒ်စီၤယၤကိာ်လီၤ. ဘၣ်ဆၣ်က့ဘၣ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ကလံၤတဂ့ၤဘၣ် ဒ်န့ၣ်အသိးကစၢ်သးဘိယွၤဧၢ ပသ့ၣ်ညါဘၣ်လၢတၢ်ဆူးတၢ်ဆါတဘျုးမံၤမၤတံာ်တာ်လီၤ. ဘၣ်ဆၣ်တနံၤအံၤပနာ်လီၤ. ကစၢ်ယွၤမ့ၢ်ပကစၢ်လီၤ. ကစၢ်ယွၤမ့ၢ်တၢ်လၢအဒုးဒိၣ်ထီၣ်ထီထီၣ်က့ၤ တနံၤအံၤပတၢ်အိၣ်မူလၢမတၤဘၣ် သုတသ့ဘၣ်အံၤ ကစၢ်ယွၤသုသ့အဃိတၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်သးဘိယွၤဧၢ သူၣ်စၢ်သးဘီၣ်သ့ၣ်တဖၣ် နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤဆီဒၣ်တၢ် ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ညါဖီမသုးမီၤအမိၢ်သးပှၢ် ဒ်န့ၣ်အသိးတံာ်တာ်ဝါအဖုဖံခံဂၤလၢာ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်စ့ၢ်ကီးလၢအဖံဖ့း အဝဲဒၣ်အပျိၢ်တခါအံၤ မံနီၤယံာ်ဃိအိၣ်ဒီးဘဲစိတၢ်လၢဘါထုကဖၣ် ကစၢ်ကမၤဘျါက့ၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ ဒီးပဘါထုကဖၣ် လၢပအိၣ်စ့ၢ်ကီးဒီးပတံၤသကိးဖးဝ့ၢ်ဖိ လၢကစၢ်သးဘိယွၤဧၢ ကလံၤမၤတံာ်တာ်ဒီးဘါထုကဖၣ်လၢအဂီၢ် 4 နံၣ်လံ ကစၢ်ဧၢ ပနာ်လီၤ. တမ့ၢ်လၢပဘါထုကဖၣ်အဃိ အယံာ်အထၢအဃိဘၣ်. တနံၤညါအံၤ ကစၢ်ယွၤကမၤတၢ်မျးကယၤပှဲၤပှဲၤ လၢတံၤသကိးဖးဝ့ၢ်ဖိအဟးထီၣ်က့ၤလီၤက့ၤကန့ၢ် ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢတကိၢ်လိာ်အမိၢ်စၢ်မုၢ်တနံၤဟးထီၣ်က့ၤလီၤက့ၤန့ၣ် အဝဲဒၣ်ဒုးသးဆူၣ်ဒိၣ်မး ဒ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ သူၣ်က့သးပှၢ်သ့ၣ်တဖၣ် အဒ့ၣ်အါရှါ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤလၢသူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤအီၤ နကဟံးထီၣ်ကွၢ်ထွဲပၢဆှၢ နကလဲၤဃုာ်တၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒီးကထံၣ်ဘၣ်အဖိသ့ၣ်တဖၣ် အဖိလဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ဘါထုကဖၣ်ဒီပုၢ်ဝဲၢ်မ့ၢ်အဲၣ်တၢ်မုာ်လၢဘါသကိးတၢ်အိၣ်ဒီးအမိၢ်သးပှၢ် နကဆိၣ်ဂ့ၤအီၤ တကးဒံးဘၣ် သူၣ်က့သးပှၢ်ဒ်ကိးဝဲဒၣ်လၢလီၢ်ကျဲသနၢၣ်ဒၣ်ဝဲ ဆံးဆံးလၢပတသ့ၣ်ညါ ပတထံၣ်သ့ၣ်တဖၣ် ကအိၣ်ဒၣ်ကယၢ ဘၣ်ဆၣ်စၢ်ဧၢ အါန့ၢ်ဒံးတၢ်လၢပဃ့န့ၣ် နမ့ၢ်ကစၢ်တဂၤလၢမၤတ့ၢ်တၢ်လၢအဝဲသ့ၣ်အဂီၢ်အဃိ ပသးခုဒိၣ်မးလီၤ. ကစၢ်ဧၢ တနံၤအံၤပအဲၣ်ဒိးဘါထုကဖၣ် လၢပသ့ၣ်ညါဘၣ် သရၣ်ယံၤသးဘိဘၣ်သ့ၣ်ညါလၢမ့ၢ်ဒၣ်န့ၣ်တၢ်ဂ့ၤထူ အဝဲဒၣ်ဘၣ်တြီဒၣ်အသွံၣ် ဘၣ်ဟဲထီၣ်ဒၣ်တၢ်ဆါဟံၣ် ဒီးတကးဒံးဘၣ် ကစၢ်သးဘိယွၤ ခီဖျိတၢ်ဆၢကတီၢ်ဒ်သ့ၣ်တဖၣ်အဃိန့ၣ် တၢ်ကီတၢ်ခဲ ဒုးအိၣ်ဝဲဒၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ် ပသူၣ်က့သးပှၢ်သ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢနၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး သူၣ်က့သးပှၢ်ဖံခုၣ် နကဟ့ၣ်အီၤတကး ဖံတ့အဲၣ်လွဲ နကဆိၣ်ဂ့ၤအီၤ, တကးဒံးဘၣ် ကစၢ်တၢ်ဘိ နကစၢ်ထံပူၤကဲၤပာ်ဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢလၢကစၢ်ခီၣ်ထံးမဲာ်ညါလီၤ. အဃိကစၢ်သးဘိယွၤဧၢ, ဘါထုကဖၣ် လၢနကဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ် ဒီးကထံၣ်ဘၣ်ပှၤလၢအိၣ်ကၢအိၣ်ခိး အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကဲထီၣ်ဘၣ်ဒံးတၢ်သန့ၤ တဲဒၣ်ထမိၣ်စီၤမိၣ်ပှၢ်, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့အီၤ ဘါထုကဖၣ်ဆၢဂ့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ် ကစၢ်သးဘိယွၤဧၢ, နကဟံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး, ဃ့ၢ်ပာ်တ့ၢ်ဟံၣ်ဃီ, ပာ်တ့ၢ်ဒူသဝီ, က့ၤကွၢ်တဘူၣ် တနီၤနီၤဟံၣ်ဘၣ်တၢ်ဒွဲၣ်ကွံာ်လံ. ဒီးကစၢ်သးဘိယွၤဧၢ, မ့တမ့ၢ်လၢကစၢ်ယွၤဘၣ်ဒုးန့ၣ်, တနံၤညါအံၤ တၢ်အမုာ်အိၣ်တသ့ဘၣ်လီၤ. အဃိကစၢ်ဧၢ, ပအးလီၤ တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး, ဒီးတနီၤဒ်ဟဲတုၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ်လၢတီအူ, တနီၤနီၤတုၤလၢဖးဒိၣ်ပျီ, တနီၤနီၤကစၢ်တုၤလၢဒဲကဝီၤသ့ၣ်တဖၣ်, တနီၤတုၤလၢကစၢ်သးဘိယွၤတၢ်ဂံၢ်စၢ်ဘါစၢ်ဆၢကတီၢ်ဒၣ်လဲာ်လီၤ. ဒီးခဲအံၤ ကစၢ်လၢပကၠိကရၢၢ်ပူၤန့ၣ် ပအိၣ်ဒီးပှၤဘၣ်ဝဲဒၣ်တိာ်ကွ့သ့ၣ်တဖၣ်အိၣ်တဘျုးဒံးတဘျုးဂၤလီၤ. ဘါထုကဖၣ်ကစၢ် နကမၤဘျါက့ၤဒီးတၢ်ဘၣ်ဆူးဘၣ်ဆါသ့ၣ်တဖၣ်အံၤန့ၣ် လၢပှၤနစၤရ့းဖိယ့ၣ်ၡူးခရံာ်ကစၢ်ကမၤဘျါက့ၤအီၤ, ဆိၣ်ဂ့ၤဖိခွါဒါလီၤတံၢ်လီၤ. ဘါထုကဖၣ်လၢဝဲဒၣ်ဂီၤလီၤဆီ မွေးရာပါဟးတသ့ဘၣ်. ဘၣ်ဆၣ်လၢပှၤနစၤရ့းဖိယ့ၣ်ၡူးခရံာ်ကစၢ်ကမၤတၢ်လီၤ. ပဝဲဒ်ပနာ်လီၤ. တမ့ၢ်လၢပဃိဘၣ် ယွၤအလၤကပီၤကအိၣ်ဖျါထီၣ်လၢကစၢ်ဖိခွါအံၤအဃိန့ၣ်လီၤ. ဖိခွါစၢ်လီၤလး နကဆိၣ်ဂ့ၤအီၤ, အဝဲဒၣ်အခီၣ်တဂၤဘၣ်ဘျၢတန့ၢ်ဘၣ်, မၤဘျၢမုၢ်န့ၣ်ဟးသ့လီၤ အဝဲပနာ်ဒ်န့ၣ်. ဘၣ်ဆၣ်တနံၤအံၤကစၢ်ယွၤဧၢ, နမ့ၢ်ကစၢ်လၢသ့တၢ်လၢာ်, ဒီးနမ့ၢ်ကစၢ်တဂၤလၢ ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤထီဘိအဃိန့ၣ်, အံးထွဲကွၢ်ထွဲပၢဆှၢခုဘံၣ်ကယာ်ဘၢ, ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါထံဒံစိ နကဆိၣ်ဂ့ၤအီၤ, တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်မ့ၢ်ထူ ကဒီးပဒီပုၢ်ဝဲၢ်မုၢ်ဆၢခုၣ် လၢကလ့ၢ်ပူၤလၢာ်အိၣ်ဒီးသဒံပူၤ ကစၢ်ကမၤဘျါက့ၤအီၤဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတၢ်အခွဲး လၢပကကွၢ်ထီၣ်တၢ်သးကညီၤဆူနၤ, ဒီးတဲဘၣ်ကယဲၢ်ပတၢ်ကီတၢ်ခဲ တၢ်ဝံတၢ်ယိး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢပကစၢ်အိၣ်အဃိန့ၣ်, မ်ယွၤမံဘၣ်တၢ်စံးထီၣ်ပတြၢၤထီဘိတဘိယူၢ်ဃီ လၢပဝဲသ့ၣ်တဖၣ်ပစံးဘျုးဘၣ်နၤ, ဒီးပကဃ့သကွံာ်ညါထီၣ်တၢ်သ့ၣ်တဖၣ်ဒၣ်လဲာ်န့ၣ် ပအၢၣ်လီၤလီၤ. ပဂံၢ်စၢ်ဘါစၢ်လၢတၢ်နာ်လီၤ. အဃိကစၢ်သးတနံၤအံၤ ကစၢ်မ့ၢ်ထံၣ်ဒီးပတၢ်နာ်တတုၤထီၣ်ထီၣ်ဘၣ် တၢ်ထဲသိးကစၢ်ယွၤအဲၣ်ဒိးမၤတၢ်ဘၣ်န့ၣ် တနံၤအံၤယူထီၣ်ဒီးပှၤ တမ့ၢ်ဖံးထဲတၢ်ထုကဖၣ်အဂ့ၢ်ဘၣ်. ပအ့ၣ်နီၣ်ခိၣ်နီၣ်ကစၢ်လၢနၤခဲလၢာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးသူၣ်သး တၢ်ပမ့ၢ်ပှၤဟီၣ်ခိၣ်ဖိ တဘျီဘျီပတဆိကမိၣ်တၢ်နီတမံၤဒၣ်လဲာ်လၢပသးအပူၤန့ၣ်, တၢ်လၢတဘၣ်လီၢ်ဘၣ်စးလၢဆိကမိၣ်ပာ်ထီၣ်ထီသးမ့ၢ်ဂ့ၤ, ဒ်န့ၣ်အသိးကစၢ်သးဆိကမိၣ်ဆံးလီၤသးသ့ၣ်တဖၣ်မ့ၢ်ဂ့ၤ, တနံၤအံၤပပာ်လၢကစၢ်အမဲာ်ညါခဲလၢာ်ခဲဆ့လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပသုတမ့ၢ်ဖိသ့ၣ်တဖၣ်လၢစၢဃာ်ပှၤဂၤတၢ်ကမၣ်ဒီး ကစၢ်ယွၤပျၢ်ပတၢ်ကမၣ်ဝဲ ပခီစၢဃာ်ပှၤဂၤတၢ်ကမၣ်, သုတမ့ၢ်ဖိသ့ၣ်တဖၣ်လၢ ဘါထုကဖၣ်ဒီးကဲထီၣ်တၢ်တြီတၢ်ဆိၣ်ဂ့ၤကျဲတဂ့ၤ. ကစၢ်ဧၢ, တနံၤညါအံၤ ကမ့ၢ်တၢ်ဘၣ်အသးနီၣ် ပကွဲမုာ်သးစီဆှံလၢပၢပၢ, ဒီးဆိၣ်ဂ့ၤဘၣ်ပတၢ်ဃ့သကွံာ်ညါသ့ၣ်တဖၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒ်န့ၣ်အသိးယွၤပကစၢ်ဧၢ, ပကွၢ်ဒီးတၢ်သးကညီၤဆူနၤ, ဒီးဘါထုကဖၣ်စ့ၢ်ကီး လၢပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢကစၢ်အမဲာ်ညါ လၢယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး, ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲကစၢ်အဖိမုၣ်ဖိခွါသ့ၣ်တဖၣ်ကိးဂၤဒဲး လၢတၢ်ရ့ဒီးကစၢ်ယွၤ တၢ်အးလီၤသးကစၢ်စုပူၤ ပအးလီၤဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ကစၢ်ဧၢ, ပဒီပုၢ်ဝဲၢ်မုၣ်လီၤဆီတၢ်ခုခုၣ်စ့ မ့ၢ်ကွဲးဝဲဒၣ်အခိၣ်နူာ်အစံးတခါန့ၣ် ကလၢာ်ဝဲဒၣ်အကလီၢ်လၢ 300 လၢအဖီခိၣ်လီၤ. ဘၣ်ဆၣ်ဘျါဒုးတလီၤတံၢ်ဘၣ်. အဃိအဝဲဒၣ်ပာ်လီၤသးကျၢၤမုဆှံလီၤ. ကစၢ်သးဘိယွၤဧၢ, နမ့ၢ်ကစၢ်လၢအမၤဘျါတၢ်လီၤ. ဒီးကအိၣ်ဒၣ်သ့ၣ်ဂံၢ်ဝၣ်စဲဒီး တနံၤအံၤကဒိးသန့ၤသးလၢပှၤနစၤရ့းဖိယ့ၣ်ၡူးခရံာ် လၢအမ့ၢ်ဝဲဒၣ် ကစၢ်သးဝဲအတၢ်အၢၣ်လီၤသ့ၣ်တဖၣ်အဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ပအိၣ်ဒီးပဖံမ့ၢ်ရံၣ် အဝဲမ့ၢ်ပှၤမၤနသးခုကစီၣ်လီၤ. နာ်ဒ်ပဘၣ်ကွၢ်ဆၢၣ်မဲာ်ဒီး ကစၢ်တၢ်ဆူးတၢ်ဆါဃၣ်လၢမၤတံာ်တာ်အီၤ, ဒ်န့ၣ်အသိးကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်ဒီးခူၣ်ထူအမိၢ်လၢကီၢ်ယူၡါ, ဒီးကစၢ်သးဘိယွၤဧၢ, ပဘါထုကဖၣ်လၢကစၢ်ယွၤမၤဝဲသ့, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ညါနီၢ်ဒိ လၢအဝဲဒၣ်ကလံၤမၤတံာ်တာ်အီၤ, ဒီးပဘါထုကဖၣ်လၢအဂီၢ်လၢကစၢ်ကမၤဘျါက့ၤအီၤစ့ၢ်ကီး ဝၤဒီးဖိလၢအံးထွဲကွၢ်ထွဲကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါလၢတၢ်ဆူးတၢ်ဆါမၤတံာ်တာ်လၢဟံၣ်လၢဃီ, ဘါထုကဖၣ်လီၤ. ကစၢ်က့ညါဖီဘျုးသ့မိၢ်လၢမ့ၢ်ပှၤကွၢ်ထွဲ ပဒီပုၢ်ဝဲၢ်သ့ၣ်တဖၣ်လၢဟဲအိၣ်ကဒံသ့ၣ်တဖၣ် တၢ်အီၣ်မနုၤလၢအိၣ်တဆူၣ်ဘၣ်, ကတိၤတၢ်အကလုၢ်ဒၣ်လဲာ်တသီၣ်ဂ့ၤဂ့ၤဘၣ်, ညါသရၣ်မုၣ်ကရ့အိၣ်တဆူၣ်ဘၣ်, ကစၢ်ကူ ဒီးတကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ခွါအဲၣ်စၢ်အမါလၢမ့ၢ်သရၣ်မုၣ်ကညီဆၣ်လီၤ. အဝဲစ့ၢ်ကီးကစၢ်သးဘျါဒံဘျါလံကူဖးယံာ်လံအိၣ်ခံနွံဃၣ်ဃၣ်လံ နကဆိၣ်ဂ့ၤအီၤ, ဒ်သိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးယၤသံးတိာ်ကွံသ့ၣ်တဖၣ်, လၢမဲာ်ညါယၤသံးတိာ်ကွံပှၤတတုၤဘၣ်ခဲဘၣ်ခဲ ကစၢ်သးဘိမ့ၢ်တၢ်တခါလၢကီခဲစ့ၢ်ကီးလီၤ. အဃိန့ၣ် ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲလၢမ့ၢ်ကစၢ်ဖိ ဘၣ်တၢ်လၢပမၤသ့တၢ်မနုၤလဲၣ် အိၣ်ဒၣ်တၢ်ဘါထုကဖၣ်တခါအဃိလၢတၢ်သူၣ်တုၤလီၤသးတုၤလီၤဒ်တၢ်ဘၣ်ကစၢ်ယွၤသးလီၤ တနံၤညါပဟ့ၣ်လုၢ်ထီၣ်ပသးခဲလၢာ်ဆူနၤ, တနံၤညါအံၤပကမ့ၢ်ဖိသ့ၣ်တဖၣ် လၢဘါထုကဖၣ်အဃိန့ၣ် ကစၢ်ယွၤမၤတၢ်လီၤလးဒီးပှၤဘူၣ်, ဒီးပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢအၢၣ်လီၤယွၤအလၤကပီၤလီၤကဲ, ဒီးပကမ့ၢ်ဖိသ့ၣ်တဖၣ်လၢကစၢ်ယွၤအလၤကပီၤအိၣ်ဖျါထီၣ်နီၢ်နီၢ်ကသ့ဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်ပစီထံလၢဘၣ်ကွၢ်ဆၢၣ်မဲာ်ဒီးအူမၤကံ cancer ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, သရၣ်မုၣ်အဲၣ်သီထူ အမၤတၢ်လၢပှၤကညီဘျၢထံ Christian လီၤ. အိၣ်ဒီး breast cancer လီၤ. ဆဲးဝဲဝံၤလံ ကသံၣ်ကသီ, ဘၣ်ဆၣ်တနံၤအံၤ တၢ်ဂ့ၤန့ၣ် ကသံၣ်ကသီလၢအမ့ၢ်တၢ်ထုကဖၣ်ဒ်တအိၣ်ဘၣ်. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢ ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၢ်ဆၢန့ၣ်စ့, ဒီပုၢ်ဝဲၢ်မုၢ်လၢမ့ၢ်လါမ့ၤဆၢသ့ၣ်တဖၣ်အဂီၢ်စ့ၢ်ကီးလၢ breast cancer တၢ်ဆူးတၢ်ဆါအဃိန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, တနီၤဘၣ်အိၣ် cancer ကသံၣ်, တနီၤဘၣ်ဆဲးကးကွဲးဆ့, ဒီးတနီၤကစၢ်သးဘိယွၤဧၢ, မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤ လၤကပီၤကအိၣ်ဖျါထီၣ်, ဒီးတကးဒံးဘၣ်ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤပအိၣ်ဒီး ညါတၢ်ယုၢ် လၢအဝဲဒၣ်ဘၣ်ကးအသး သရၣ်ဒိၣ်ထံမုၣ်အဖိမုၣ်ဆံးလၢဘၣ်ကးအသး ဒ်န့ၣ်အသိးသရၣ်လုၢ်ဒီးအဝဲၢ်မုၣ် နကဆိၣ်ဂ့ၤ ညါသရၣ်မုၣ် သရၣ်မုၣ်အ့ဘ့းန့စၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဃိတနံၤအံၤကသံၣ်ကသီလၢ side effect ဒိၣ်ဘၣ် မ့ၢ်ဒၣ်တၢ်ထုကဖၣ်လၢကမၤဘျါက့ၤအီၤဒီးကမၤဟ့ၣ်ခီဟ့ၣ်နီၤဘၣ်ဒံးကစၢ်ကလုၢ်ကထါလၢလံာ်စီဆှံကၠိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပတံၤသရၣ် Joseph ဝါအဂီၢ် ဒ်န့ၣ်အသိး ကစၢ်တံၤသရၣ်ဒိၣ်တံၤမသ့းအဂီၢ် ဒီးတကးဒံးဘၣ်ယွၤကစၢ်ဧၢ, ဒီပုၢ်ဝဲၢ်လၢတနံၤအံၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢစံးဝဲဒၣ် cancer သ့ၣ်တဖၣ်ခဲလၢာ်အလိၤ တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ် ပဘိးဘၣ်သ့ၣ်ညါကစၢ်ယွၤအဖိန့ၣ် တဘၣ်ဃးဒီးတၢ်ဆူးတၢ်ဆါသ့ၣ်တဖၣ်အံၤဘၣ်. ဒုးယံၤကွံာ်န့ၢ်တၢ်ဆူးတၢ်ဆါသ့ၣ်တဖၣ်အံၤလၢပှၤနစၤရ့းဖိယ့ၣ်ၡူးခရံာ်မံၤဒီးအဝဲသ့ၣ်တဖၣ်ကိၣ်ဆူၣ်ချ့ထီၣ်က့ၤ ဂ့ၤဂ့ၤကလဲာ်ခီဖျိလၢကစၢ်ယွၤအလၤကပီၤကအိၣ်ဖျါထီၣ်ဒီးနစံးဘၣ် နမ့ၢ်ကစၢ်တဂၤလၢ ပျၢ်ပတၢ်ဂံၢ်စၢ်ဘါစၢ် သရူးကမၣ်သ့ၣ်တဖၣ်ခဲလၢာ်ဒီး မၤဘျါက့ၤတၢ်ဆူးတၢ်ဆါကိးမံၤဒဲးလံ. အဃိတနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်အသိး ပနာ်လၢကစၢ်အစိကမီၤ မၤဘျါက့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ပဘိးဘၣ်သ့ၣ်ညါဒီးကအိၣ်သတြီထီၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်သ့ၣ်တဖၣ် လၢသံတခီပၤ လၢကလံၤမၤတံာ်တာ်အဃိ ဒ်သ့ၣ်ကိးဖးဝ့ၢ်ဖိ, နကဆိၣ်ဂ့ၤဘၣ်စ့ၢ်ကီးဒ် အန့ၣ်ပံပံ, ဒ်န့ၣ်အသိးတကိၢ်လိာ်အမိၢ်, မုၢ်တနံၤကဟးထီၣ်လီၤ. ဒီးကစၢ်သးဘိယွၤ ပသံကွၢ်တၢ်သးလီတၢ် သးလီတၢ်လၢကစၢ်ယွၤကမၤတၢ်လၢပူၤ မျးကယၤပှဲၤလံဟးထီၣ်သ့လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ် လၢပဖံဖီဂ့ၤ, ပတံၤတၢ်ကဒု, ဒ်န့ၣ်အသိးပဒ့ခွါစၢ်လီၤလး, ဒီးတကးဒံးဘၣ်ပအိၣ်စ့ၢ်ကီးဒီးပဒီပုၢ်ခွါကဲကဲပတံၤ LY, ဖံခု, ကစၢ်သးဘိယွၤမၤဖီနၢမူ, ဒီးတကးဒံးဘၣ်ကစၢ်မၤဘီလ့ၣ်သ့ၣ်တဖၣ်, အဝဲသ့ၣ်ကလံၤမၤတံာ်တာ်အီၤလီၤ. လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ပနာ်လၢတၢ်ဟူးတသ့ဂဲၤတသ့လၢပှၤကိးဂၤဒဲးမုၢ်လၢ်တသ့ဘၣ်ဆၣ်, ကစၢ်ယွၤမၤသ့ တနံၤညါအံၤကစၢ်ယွၤသးလီတၢ် သုတၢ်နာ်မ့ၢ်အိၣ်ဒီး နံၤညါအံၤ တၢ်နာ်ကအုၣ်က့ၤခီၣ်က့ၤတၢ်လီၤ. အဃိတနံၤညါအံၤ ကစၢ် နကဆိၣ်ဂ့ၤဘၣ်ပသရၣ်မုၣ်စၢ်လါမုၣ် အဝဲၢ်မုၣ်လၢကလံၤမၤတံာ်တာ်အဃိဒီးမၤဘီ လၢအစုတခီမၤဟူးတန့ၢ်တကးညါ စၢ်ရူစၢ်ခဲအီၤ တၢ်အံၤတၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် အိၣ်ဒီးဘျုးဒံးတဘျုးဂၤလၢတနံၤညါအံၤ ပာ်ထီၣ်လၢကစၢ်အမဲာ်ညါလီၤ. ကစၢ်သးဘိယွၤဆိၣ်ဂ့ၤညါဘံၣ် အဝဲဒၣ်အကလံၤပူၤလၢအဝဲဒၣ်လီၤဖးဒိၣ်ဖိ လၢကစၢ်ခရံာ်အမံၤကလီကလဲကွံာ် ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်အပိာ်စ့ၢ်ကီးဒီး ဒီပုၢ်ဝဲၢ်မုၣ်လ့ဒံယၤ ခံကပၤလၢအကလံၤပူၤလၢာ်အိၣ်လီၤ. မၤဘျါက့ၤအီၤခီဖျိပှၤနစဲးဖိယ့ၣ်ၡူးခရံာ်အမံၤ ကူမၣ်ဖိအပၢ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိဒီပုၢ်ဝဲၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ်ခဲဆ့, လၢဘၣ်အိၣ်ဝဲဒၣ်စံးဆၢသူၣ်ဆၢကသံၣ်ကသီသ့ၣ်တဖၣ်ခဲလၢာ်ခဲဆ့, ကစၢ်ဧၢ မၤဘျါက့ၤစ့ၢ်ကီး တံၤသရၣ်ဒိၣ်ပနါဒိၣ် နကဆိၣ်ဂ့ၤအီၤ အဝဲဒ်ကစၢ်သးစံးဆၢသူၣ်ဆၢက့ၤဆိလီၤ. ဒ်န့ၣ်အသိးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤ သရၣ်မုၣ်ဒိၣ်ဂီၢ်မ့ၢ်ဂ့ၤ, သရၣ်မုၣ်ဖီလူလူဂီၢ်မ့ၢ်ဂ့ၤ, သရၣ်မုၣ်ဖဲစ့ဘါထုကဖၣ်လီၤ. အဝဲသ့ၣ်ကဘၣ်ကတီၤသးစ့ၢ်ကီးလၢတၢ်အီၣ်တၢ်အီသ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်ဒ် ပထံၣ်ဘၣ်တစှၤဃီဘၣ်. ဘၣ်ဆၣ်ကစၢ်ဧၢ တနံၤညါအံၤတမ့ၢ်တၢ်အကီတခါလီၤ. မ့ၢ်ဒၣ်ကစၢ်ယွၤမၤဘျါက့ၤအီၤလၢပှၤနစဲးဖိယ့ၣ်ၡူးခရံာ်မံၤသ့လီၤ. ပနာ်ကစၢ်ယွၤလီၤ. ကစၢ်သးဘိ တနံၤညါအံၤပနာ်နၤတုၤလၢခဲကိာ်တဃၣ်, နမၤစၢၤပှၤသ့န့ၣ် အခံအံၤပမ့တမ့ၢ်ပှၤလၢအနာ်ဒီးမူထွဲန့ၣ် တမ့ၢ်ဒ်ပနာ်တၢ်ဘၣ်. အဃိကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဒီး ကလံၤတၢ်ဂံၢ်စၢ်ဘါ တံၤသရၣ်ဒိၣ်စိပထံၣ်ဘၣ်လၢပသိးပကျါလီၤ. မ့ၢ်ကစၢ်ဖိခွါတဂၤလၢအဲၣ်ကစၢ်ယွၤဒိၣ်မး, ကစၢ်သးဘိစ့ၢ်ကီး ဘၣ်အိၣ်ဝဲဒၣ်ကလံၤကသံၣ်ကသီသ့ၣ်တဖၣ်, ဒီးတကးဒံးဘၣ်ဖု Reverend စီၤဘီ တကးဒံးဘၣ်မၤဝါစၢ် တကးဒံးဘၣ်ပတံၤပီၤပီၤ ကစၢ်သးဘိယွၤဧၢ ဆိၣ်ဂ့ၤဘၣ်ညါနီၢ်ဆံး နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘၣ်တၢ်မျၢ်ကွဲမူ ဒီးတကးဒံးဘၣ် ပဒီပုၢ်ဝဲၢ်မုၣ်လၢအမ့ၢ်ဒၣ် ပဒီပုၢ်ဝဲၢ်မုၣ်သရၣ်မုၣ် နိၣ်ရံ လၢအဝဲဒၣ် ကစၢ်သးဘိယွၤ ဒၢလီၢ်ပူၤအိၣ်စ့ၢ်ကီးတၢ်ချံသ့ၣ်တဖၣ် ဘါထုကဖၣ်ကစၢ်ကမၤဘျါက့ၤခီဖျိပှၤနစဲးဖိယ့ၣ်ၡူးခရံာ်မံၤ တကးဒံးဘၣ်ယွၤပကစၢ် ဘါထုကဖၣ်စ့ၢ်ကီးလၢအဝၤ လၢအဝဲဒၣ်မ့ၢ်ကူၣ်န့ၣ် အိၣ်စ့ၢ်ကီးတၢ်ဆူးတၢ်ဆါ တၢ်မၤတံာ်တာ်လၢတၢ်ကူၣ်တၢ်ဆါတခါအံၤ ကစၢ်ကမၤဘျါက့ၤအီၤ ဒီးတကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ဖိသ့ၣ်တဖၣ်လၢဘၣ်ဆူးဘၣ်ဆါ လၢကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် တနံၤညါအံၤမ့ၢ်တၢ်မၤဘျါက့ၤလၢကစၢ်ခရံာ်အမံၤန့ၣ်လီၤ. ဒီပုၢ်ဝဲၢ်ကိၣ်ဆူၣ် မ့ၢ်ဝဲဒၣ်ညါ သရၣ်မုၣ်မၤဆံး အဒီတခွါလီၤ. ကစၢ်အဝဲဘၣ်သ့ဝဲဒၣ်ကလံၤတနွံခံဘျီ တံၤသကိးဒံကိးတနွံခံဘျီ တကးဒံးဘၣ်ကစၢ်ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်သ့ဝဲဒၣ်ကလံၤတနွံတဘျီသ့ၣ်တဖၣ် ပဒ့မုၢ်ဆံးစၢ်ဖီ ဒီပုၢ်ဝဲၢ်မုၣ်နီၢ်အဲၣ်ဘါသကိးတၢ်ဒီးပှၤခံလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢတံၤသကိးမူဒံး ဒီးတကးဒံးဘၣ်ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါလၢဘၣ်သ့ဝဲဒၣ်ကလံၤသ့ၣ်တဖၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ထူဂ့ၤ ဒီးပဒီပုၢ်ဝဲၢ်ဂ့ၤန့ၣ်ဖီသ့ၣ်တဖၣ် ဘၣ်လဲဝဲဒၣ်အကလံၤအိၣ်ဒၣ်လဲာ်လီၤ. ဆိၣ်ဂ့ၤဒီးမၤဘျါက့ၤအီၤလၢပှၤနစဲးဖိယ့ၣ်ၡူး ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါအသီသ့ၣ်တဖၣ် အသီဒီးအဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ် လၢကစၢ်ယွၤအလၤကပီၤအိၣ်ဖျါထီၣ်အဃိ ဘါထုကဖၣ်လီၤ. ကစၢ်သးဘိယွၤဧၢ တနံၤညါအံၤပနာ်စ့ၢ်ကီးလၢပဘါထုကဖၣ်ဝံၤဘျါလီၤ. အဂ့ၢ်ဒ်လဲၣ် ပကစၢ်ယွၤဒိးန့ၢ်တၢ်ဆူးတၢ်ဆါတၢ်ကီတၢ်ခဲလၢအမၤတံာ်တာ်ပှၤခဲလၢာ်ခဲဆ့လီၤ. အဃိကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤအီၤ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ ဒီးအဝဲသ့ၣ်တဖၣ်ကဒိးန့ၢ်က့ၤတၢ်ထူၣ်ဖျဲးခဲလၢာ်ခဲဆ့ ဒီးတကးဒံးဘၣ် ကစၢ်သးဘိယွၤလၢာ်လၢအိၣ်လၢအဝဲသ့ၣ်အပူၤသ့ၣ်တဖၣ်အံၤစ့ၢ်ကီး ကစၢ်ကမၤလီၤကလဲကွံာ်အီၤ ခီဖျိပှၤနစဲးဖိယ့ၣ်ၡူးခရံာ်မံၤ ဒီးကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါလီၤဆီဒၣ်တၢ်မၤလ့ၤပထံး ညါစၢ်ယွၤအဲၣ် ညါမုၢ်ဝါသ့ၣ်တဖၣ် ဘါထုကဖၣ်ညါကဘျၣ်ဖဲသ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤခီဖျိခရံာ်အမံၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး တံၤတဝါလံၤပၢ်အဂီၢ်မ့ၢ် ဒီပုၢ်ဝဲၢ်မူဂ့ၤထူဝါသးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်လၢတနံၤအံၤ ဘါထုကဖၣ်ကစၢ်ကမၤဘျါက့ၤအီၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ညါအဲၣ်ထူညါမဲာ် တကးဒံးဘၣ်စ့ၢ် ညါစံလၤဟဲမူ ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဒ်န့ၣ်အသိး ဆၢကတီၢ်ဘၣ်စၢၤဘၣ်စ့ၢ်ကီးဒ်မ့ၢ်ဖိမိၢ်လၢဒီးသွံၣ်ကၠိၤဆံကၠိၤ, ကစၢ်ကမၤဘျါက့ၤပဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤတကးဒံးဘၣ် ဟ့ၣ်တၢ်စိတၢ်ကမီၤလၢလၢပှဲၤပှဲၤလၢတနံၤအံၤတၢ်ထုကဖၣ်လၢအသီၣ်ထီၣ်လၢပာ်ဖှိၣ်ပသးဒီးကစၢ်ခရံာ်အဃိန့ၣ်, ကစၢ်ယွၤကမၤတၢ်ဒိၣ်န့ၢ်ဒံးတၢ်လၢပဃ့န့ၢ်ပသးခုဒီးစံးဘျုးဆိတၢ်လၢကစၢ်ယွၤဝံၤလံန့ၣ်လီၤ. ကစၢ်သးဘိနကဆိၣ်ဖံဒီကၠံ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ကိးမုၢ်ဂီၤန့ၣ်လီၤ ပထံၣ်ဘၣ်လီၤ. ကစၢ်တၢ်ဂံၢ်စၢ်ဘါစၢ်လၢနၤ, တၢ်ဂံၢ်စၢ်ဘါစၢ်လၢမဲာ်ချံ, ဘၣ်ဆၣ်ကစၢ်သးဘိပထံၣ်ဘၣ်မ့ၢ် ကစၢ်အဖိမုၣ်သးပှၢ်လၢအိၣ်လၢတၢ်သူၣ်ဆူၣ်သးဆူၣ် လၢကစၢ် တၢ်ဘူၣ်ထီၣ်ဘါထီၣ်ကစၢ် ကစၢ်နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤစ့ၢ်ကီး ဒ်ဒီမ့ၢ်ပှၤပိာ်မုၣ်နကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤဘါထုကဖၣ် လၢကစၢ်ဖိမုၣ်လၢဘၣ်ဖိမုၣ်ဖိခွါလၢဘၣ်ကွၢ်ဆၢၣ်စၢၤသ့ၣ်စၢၤသ့ၣ်တဖၣ်ခဲလၢာ် တနံၤညါအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ဧၢ ပဘိးဘၣ်သ့ၣ်ညါလၢကစၢ်မၤဘျါက့ၤဝဲသ့ၣ်တၢ်ဆူးတၢ်ဆါအံၤသ့ဒီးမၤဘျါက့ၤလံ. အဃိန့ၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢတနံၤညါအံၤအိၣ်လၢကစၢ်အခီၣ်ထံးမဲာ်ညါ, ဒီးပာ်လီၤကစၢ်ယွၤလၢအမဲာ်ညါတထံၣ်ဃီကိးဂၤဒဲး, ဒီးစးထီၣ်မုၢ်တနံၤအံၤလၢတၢ်လဲၤသကိးတၢ် အိၣ်ဒီးခရံာ်တၢ်အိၣ်ဖှိၣ်, လီၤဆီဒၣ်တၢ်ခိၣ်နၢ်သ့ၣ်တဖၣ်တအါဘၣ်, ထဲစှၤဂၤဟဲပာ်ဖှိၣ်ထီၣ်အသး, ဒီးမၤထုကဖၣ်ဘိၣ်ဘံက့ၤဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လိၣ်ဝဲဒၣ်ဒီးတနံၤညါအံၤဘၣ်မၤစ့ၢ်ကီးလီၤ. ဒီးပနာ်လၢအပျဲၢ်အဘီၣ်သ့ၣ်တဖၣ်ဖဲတုၤလၢအလီၢ်န့ၣ်, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲဒၣ်တၢ်အိၣ်ဖှိၣ် သ့ၣ်နီၣ်ဂီၤလၢတၢ်ထုကဖၣ်ဒီး မ့ၢ်ပှၤသ့ၣ်တဖၣ်လၢတုၤလီၤပာ်ဒိၣ်ကစၢ်ယွၤပာ်ဒိၣ်လီၤအသး, ဒီးသုတသူအဝဲသ့ၣ်နီၢ်ခိအံၤလၢတၢ်ဟးဂီၤအဂီၢ်တဂ့ၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်ကိးဂၤဒဲး လၢတၢ်ကူစါယါဘျါဒ်နစိာ်ကဖီထီၣ်လံအသိး ကဘၣ်ဆိၣ်လၢနၤတကးဒံးဘၣ် အိၣ်ဒီးသးခုကစီၣ်သရၣ်သမါသ့ၣ်တဖၣ်လၢဘၣ်ဘါထုကဖၣ်လၢအဂီၢ်စ့ၢ်ကီးလီၤ. ကဟ့ၣ်တၢ်သုးလီၢ်သုးကျဲ တၢ်ကီတၢ်ခဲအဃိ တၢ်အိၣ်ဖှိၣ်ဖိသ့ၣ်တဖၣ်တနီၤထီၣ်ဆူထးလီၤဆူလၢ်တုၤလၢကီၢ်ဆၢ တၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ် တမ့ၢ်တၢ်လၢအဘီၣ်တလီၢ်ဘၣ်အဃိ ဟ့ၣ်အီၤတၢ်ကူၣ်သ့လၢဘၣ်ဂၢၢ်က့ၤပၢၤက့ၤအဖိလံၤဒ်လဲၣ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ယွၤပကစၢ်ဧၢ, ပကွၢ်ဒီးတၢ်သးကညီၤဆူနၤလၢနကဆိၣ်ဂ့ၤဒီးမၤစၢၤ ကစၢ်သးဘိဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်ကိးဒ်နီၢ်ဂၤဒဲးအလိၤ ကစၢ်သးဘိနကဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ကစၢ်သးဘိနဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး ကစၢ်ဧၢ, နကဆိၣ်ဂ့ၤအီၤဒီးအဒိၣ်ကတၢၢ် ကမ့ၢ်ဖိသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်တၢ်ပၢတၢ်ဆှၢအဖီလာ် လဲၤတၢ်မူဘၣ်ထွဲလိာ်သးလၢတၢ်အဲၣ်တၢ်ကွံနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးဒီပုၢ်ဝဲၢ်တနီၤလၢမၤ company တၢ်ဖံးတၢ်မၤ NGO တၢ်ဖံးတၢ်မၤတနီၤမၤတၢ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်ကရၢကရိကိးဖုဒဲး လၢဟဲဒီးမၤမၤတီၢ်ဒီးဟ့ၣ်ခီဟ့ၣ်နီၤ နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးဒီး ကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲးကိၣ်ဆူၣ်ချ့ ဒီးဒိၣ်ကတၢၢ် ကစၢ်သးဘိယွၤ ဒီသဒၢလၢတၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဆၢဂ့ၤဆၢဝါဘၣ်စ့ၢ်ကီးဒံး တနံၤညါအံၤပခိၣ်ပနၢ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်သကိးဘါသကိးလၢတၢ်သးတဖျၢၣ်ဃီ နကဆိၣ်ဂ့ၤသ့ၣ်ကိးဂၤဒဲး တနီၤစၢ်လၢထံဆၢကီၢ်ဆၢ တနီၤလၢထံဂၤကီၢ်ဂၤ ဒီးတနီၤကစၢ်သးဘိမ့ၢ်ပှၤမၤစံၣ်မၤဝီ တနီၤမ့ၢ်မၤဆီၣ်ကရၢၢ်တၢ်ဖံးတၢ်မၤ တနီၤမၤကူၣ်မၤစံးဘှီ တနီၤကူၣ်လၢာ်ကူၣ်ထူ တနီၤကူၣ်လဲၤမၤကၤ တနီၤလဲၤဖံးလဲၤမၤလၢထံဆၢကီၢ်ဆၢလၢကစၢ်သးဘိယွၤ တနီၤဆိၣ်ဂ့ၤမၤစၢၤဘၣ်စ့ၢ်ကီးလဲၤဖံးလဲၤမၤထံဂၤကီၢ်ဂၤ ကစၢ်ဘါထုကဖၣ်လီၤ. တနံၤညါအံၤတၢ်အိၣ်သးသ့ၣ်တဖၣ်မ့ၢ်ဒ်လဲၣ်ဘၣ်ဆၣ် ကစၢ်ယွၤအိးထီၣ်ဒံးကျဲ လၢကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်အဃိန့ၣ် ဒီပုၢ်ဝဲၢ်လၢကလဲၤမၤလိတၢ်ကိးဂၤဒဲး ကစၢ်သးကတဲာ်ကတီၤန့ၢ်တၢ်ဆိၣ်ဂ့ၤဒီးအဒိၣ်ကတၢၢ် ကလဲၤမၤလိဘၣ်တၢ်ဂ့ၤဘၣ်ဘၣ်ဒီး ယွၤလၤကပီၤကအိၣ်ဖျါထီၣ်ဒိၣ်ဒိၣ်မုၢ်မုၢ်ကသ့ ကစၢ်ဧၢ ပအိၣ်စ့ၢ်ကီးဒီး ညါမိၢ်အလံၤသ့ၣ်တဖၣ်လီၤ. ဘါထုကဖၣ် လီၤဆီဒၣ်တၢ် ကစၢ်သးဘိယွၤ မံက့လး ပနၢ်ဟူလၢဘီဘ့ၣ်ကိၣ် မ့ၢ်ဒၣ်ဖိသၣ်ဖိသၢနံၣ်တဂၤလီၤ. နကဆိၣ်ဂ့ၤမၤဘျါတကးဒံး အဖိတစၢ်လံၤလၢဟဲအိၣ်ဒီးညါမိၢ်သ့ၣ်တဖၣ် တနီၤအိၣ်တဆူၣ်ဘၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. လီၤဆီဒၣ်တၢ် ဖိမုၣ်သၣ်နတၢ်လ့ ဖိမုၣ်လၢမ့ၢ်အံၣ်ဒြၣ်လ့လၢဘၣ်ကွၢ်ဆၢၣ်မဲာ် လံပနၢ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် အိၣ်ဒီးဟုသးစ့ၢ်ကီး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ် ဖိမုၣ်သ့ၣ်တၢ်ဆှု ဖိမုၣ်နီၢ်ဆၣ်ယဲၢ်လၢအဝဲသ့ၣ်တဖၣ်အိၣ်ဒီးအယံာ်ဘျါလံပနၢ် ကစၢ်ကမၤဘျါက့ၤအီၤ ဒီးကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး သရၣ်အံၣ်စၢဝါ ဒ်န့ၣ်အသိး ဘါထုကဖၣ်စ့ၢ်ကီးလၢ သရၣ်မုၣ်ရူၤစံသ့ အဝဲသ့ၣ်တဖၣ်အိၣ်ဒီးသွံလံပနၢ်လီၤ. ဘၣ်ဟးဆှဲးတၢ်အီၤအါမး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးလံပနၢ်တၢ်ဆူးတၢ်ဆါသ့ၣ်တဖၣ် သရၣ်မုၣ်လါဂီၤစ့ နကဆိၣ်ဂ့ၤအီၤ ဒီးတကးဒံးဘၣ် ယကစၢ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး လ့ဘဲနၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ခီဖျိပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤဒီးအဝဲသ့ၣ်တဖၣ် ထုးဖျဲးထီၣ်က့ၤလၢတၢ်ဆူးတၢ်ဆါ တၢ်မၤတံာ်တာ်အံၤခဲလၢာ်ခဲဆ့ ကသ့အီၤ ဘါထုကဖၣ်ကွၢ်ထီၣ်နသးကညီၤဆူနၤလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးသရၣ်မုၣ်ဒါလၢအဝဲဒၣ်စံးဘၣ်တၢ်ဆူးတၢ်ဆါခါအံၤ ကစၢ်ကမၤဘျါက့ၤအီၤတုၤလၢအဂံၢ်ခဲလၢာ် ဒီးတကးဒံးဘၣ် ပအိၣ်ဒီးသရၣ်မုၣ်နၤၡ့မိၢ်ဘါသကိးတၢ်ဒီးပၢ် ဆိၣ်ဂ့ၤဘၣ်နလီၤသူၣ်ကၠီၡ့မၤတံာ်တာ်အီၤ ကစၢ်ကမၤဘျါက့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်သရၣ်ဟ့ၣ်သးမံၤဝၤပိာ်မုၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသရၣ် ပှဲၤခွါကိးအီကစတံဂီၢ်မ့ၢ်ဂ့ၤ ဒ်န့ၣ်အသိး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နကဆိၣ်ဂ့ၤဘၣ်ကစၢ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤဒီး ကစၢ်မၤဘျါက့ၤသ့န့ၣ် ကစၢ်သးကိးစ့ၢ်ကီးတၢ်အုၣ်သးသ့ၣ်တဖၣ်လၢလၢပှဲၤပှဲၤ ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်သကိးယွၤလၢတၢ်သးတဖျၢၣ်ဃီ ဒီးမၤဘူၣ်မၤတီၢ် တနီၤနီၤလၢဆံဆဲၣ်ပူ တနီၤတၢ်သးဆိ တနီၤလါလဲဆိ တနီၤကစၢ်သးဘိတၢ်ဘၣ်ဘျုးသ့ၣ်တဖၣ် တနီၤဟ့ၣ်လီၤစ့ၢ်ကီးတၢ်ဘၣ်မၤတီၢ်လၢပဒီပုၢ်ဝဲၢ်လၢဘၣ်ကီဘၣ်ခဲ ဘၣ်ဟဲသုးအိၣ်သုးကျဲသ့ၣ်တဖၣ် ကစၢ်သးဘိတၢ်ကရၢကရိသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ဒီးကစၢ်အဘျုးပကီပခါပာ်က့ၤတခါ ကစၢ်သးဘိအပှ့ၤတုၤလံ ဒီးဘှီထီၣ်က့ၤအီၤ ကစၢ်သးဘိယွၤဧၢ ပထံၣ်ဘၣ်လၢတနံၤညါအံၤအကျဲထီၣ်ဒၣ်လဲာ် ဘှီထီၣ်ဝံၤလံ အိၣ်ဒံးဒၣ်ဘၣ်မၤဝံၤကတဆံးတက့ၢ်. ဒီးပကစူးကါခီဖျိတၢ်ပာ်စီဆှံအီၤဝံၤဒီး ပကစူးကါဘၣ်လီၤ တၢ်ဘျုးဒိၣ်မးလၢကစၢ်ယွၤဧၢ ဒီးအဒိၣ်ကတၢၢ်ခ့ပဒီပုၢ်ဝဲၢ်လၢဘၣ်အိၣ်လၢတၢ်သုးလီၢ်သုးကျဲသ့ၣ်တဖၣ်လၢဆိကမိၣ်ဟီၣ်ခိၣ်အဂ့ၢ်တချုး မူခိၣ်အဂ့ၢ်တချုးဒၣ်လဲာ် ကစၢ်သးဘိဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တုၤလၢအအိၣ်တၢ်အလီၢ်ကစၢ် နကလူလီၤတၢ်ဆိၣ်ဂ့ၤဆိၣ်ဝါ ဒီးတၢ်အိၣ်ဖှိၣ်သ့ၣ်တဖၣ်လၢတူၢ်လိာ်ဘၣ်တၢ်သ့ၣ်တဖၣ်စ့ၢ်ကီး ပျၢၤဘၣ်ဝဲဒၣ်တၢ်တဖုတမ့ၢ်ဒၣ် ဟဲမၤကီမၤခဲပှၤ မ့ၢ်တကီတၢ်တဖုအံၤမ့ၢ်ဝဲဒၣ် ကစၢ်ယွၤဆှၢလီၤလၢပကဘၣ်မၤတၢ်ဂ့ၤဒီးအဝဲသ့ၣ်တဖၣ် ကစၢ်ယွၤလုၢ်အီၣ်အီၤလီၤ ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တမ့ၢ်ထဲပကီၢ်ဆီထံးတကဘ့ၣ်ဘၣ်, တမ့ၢ်ထဲထံကျိမုၢ်ထီၣ်တကပၤဘၣ်, လၢကီၢ်ကယၤ, လၢကီၢ်ချၢလွံၢ်ထူၣ်, လၢကညီကီၢ်, တကးဒံးဘၣ်ကစၢ်ဖိမုၣ်ခွါသ့ၣ်တဖၣ်လၢဘၣ် ကစၢ်သးဘိယွၤဧၢ နကဆိၣ်ဂ့ၤအီၤဒီးတကးဒံးဘၣ် ကစၢ်သးဘိနကအံးထွဲအီၤဒီး ပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လၢပုၢ်သၢဂၤလၢဟဲလီၤတၢ်သရိာ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးလၢလီၢ်ကျဲသနာ်က့ မ့ၢ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤ လၢကစၢ်တၢ်ဖံးတၢ်မၤပူၤဒီး ကိးကတဲာ်ကတီၤသးအဂ့ၤဒီးပာ်ဖှိၣ်ပာ်တံၢ်န့ၢ်တၢ်အါအါ လၢမုၢ်တနံၤအဝဲသ့ၣ်တဖၣ်တုၤဘၣ်က့ၤဖံးမၤတၢ်န့ၣ် ကစၢ်ဧၢ ကတိၤတၢ်ဒီးနၤကသ့ဒီး နကတိၤတၢ်ဒီးထီဘိအမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ စံးဘျုးနၤဒိၣ်မးလီၤ. ပအိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ. ပဒီပုၢ်ဝဲၢ်လၢမၤသကိးတၢ်သ့ၣ်တဖၣ် မ့ၢ်ကွၢ်က့ၤပတၢ်အိၣ်ဖှိၣ်န့ၣ် ပှၤအသးပှၢ်တအိၣ်နီတဂၤလၢၤဘၣ်. ကစၢ်သးအိၣ်တ့ၢ်ဒၣ်ထဲပှၤအသးစၢ်ဘၣ်လီၤ. အဃိန့ၣ် ပသုတမ့ၢ်ဖိသ့ၣ်တဖၣ်လၢလဲၤတၢ်လၢပဂံၢ်ပဘါ ဒီးပသုတပာ်ထီၣ်ထီဘၣ်ပသးနီတစဲးကိးတဂ့ၤအီၤ ကစၢ်ဧၢ တနံၤအံၤပဟ့ၣ်တၢ်ခဲလၢာ်လၢကစၢ်ယွၤလီၤ. ပမ့ၢ်ခိၣ်နၢ်သ့ၣ်တဖၣ်လၢမၤဘၣ်ခရံာ် တၢ်ဖံးတၢ်မၤလၢခရံာ်အတၢ်အိၣ်ဖှိၣ်အဃိန့ၣ် လၢခရံာ်အလၤကပီၤကအိၣ်ဖျါထီၣ် ပဘၣ်မၤဒ်လဲၣ် ဟ့ၣ်ပှၤတၢ်ထံၣ် ဟ့ၣ်ပှၤတၢ်ကူၣ်အဒိၣ်ကတၢၢ်လၢတၢ်ဆီၣ်လီၤသး မၤသကိးတၢ် တၢ်မူထီၣ်ဂဲၤထီၣ်ကမၤသးနီၢ်နီၢ် ပှၤမၤသကိးတၢ်ကိးဂၤဒဲး တနီၤလၢကစၢ်သးပှဲၤတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ် ပျဲနစိကမီၤဖှူအီၤဒီးတၢ်မူထီၣ်ဂဲၤထီၣ်ကမၤသးဒီးဒိၣ်ကတၢၢ် ကစၢ်ကလုၢ်ကထါကတုၤလၢဟီၣ်ခိၣ်ဒီဘ့ၣ်ဒီးတၢ်ဆီတလဲသ့ၣ်တဖၣ်ကမၤသးတကးဒံးဘၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢမၤတံၤမၤသကိးကိးဂၤဒဲး ပအိၣ်ဒီးကျဲးစၢးကြၢး သးစၢ် ဒ်န့ၣ်အသိးပအိၣ်စ့ၢ်ကီးခးတၢ် ဒီးပအိၣ်စ့ၢ်ကီးဒီးပှၤမၤသကိးတၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်ကိးဂၤဒဲး ကစၢ်သးနကဆိၣ်ဂ့ၤအီၤသ့ၣ် ဘၣ်ဆိၣ်ဂ့ၤလၢနၤ ပမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပဒ့မုၢ်ဆဲးဝါအီၤလီၤဆီဆီ ပှၤဃုတၢ်ဆါတုၤခံထံၣ်ပှၤတထံၣ်ဘၣ် ဘၣ်အူကသ့ၣ်မနုၤလဲၣ်ဒီးတသ့ၣ်ညါ ဘၣ်ဆၣ်ကစၢ်ဧၢ တနံၤအံၤတၢ်ထီၣ်လီၤ တၢ်မံထီၣ်ဝဲတသ့ၣ်ညါနီတမံၤ ဒီးမ့ၢ်က့ၤဂ့ၤအဂ့ၤလီၤ ကဆၢထၢၣ်မၤကဒီးတၢ်လီၤ. နကဆိၣ်ဂ့ၤအီၤ တၢ်ဆါတခါမ့ၢ်လၢအဝဲတၢ်ဂံၢ်စၢ်ဘါစၢ်ပဃ့ပျၢ်ကွံာ် ဒ်မ့ၢ်တမ့ၢ်လၢပတၢ်ဂံၢ်စၢ်ဘါစၢ်ပဃ့ပျၢ်ကွံာ် ဒီးကစၢ်ကဆိၣ်ဂ့ၤမၤဘျါက့ၤကွံာ်ဒ့မုၢ်ဆၢဂ့ၤဝါဃုာ်ဒီး ပှၤဝံၤလံလၢတၢ်ထီၣ်တၢ်ဆူးတၢ်ဆါမၤတံာ်တာ်လၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပဘါထုကဖၣ်လီၤဆီဒၣ်တၢ် ပအိၣ်ဒီးဖိမုၣ်ဆၢန့ၣ်သးမူ ဟ့ၣ်အီၤတၢ်ဂံၢ်တၢ်ဘါ ကီၢ်ဆူၣ်ချ့ ဖိမုၣ်ဒီးလံတၢ်ဖိဘၣ်အိၣ်ထံလၢကပၤဒ်န့ၣ်အသိး အစၢၤသီပၢ်ပူၤ နကဆိၣ်ဂ့ၤအီၤဒီးတကးဒံးဘၣ် ပုၢ်ဒ့ခွါအဲၣ်ဒိးဝါအဖိလၢအမ့ၢ်လ့ကပီၤ နကဆိၣ်ဂ့ၤအီၤ လၢအဝဲဒၣ်အိၣ်ဒံးတၢ်စှၤသီန့ၣ် ဘၣ်ကွဲးဘၣ်ကၤသးတၢ်ခဲလၢာ်ကဘၣ်လီၤဘၣ်စးသး ဒီးတကးဒံးဘၣ်ဖိမုၣ်ဒီးလံတၢ်ဖိ နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤမၤစၢၤစ့ၢ်ကီး ထံကီၢ်ဖျီစိလၢအခီၣ်အကံၢ်ဘါစၢ် ကစၢ်ကဆိၣ်ဂ့ၤမၤဘျါက့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါ တကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်လၢနထံကီၢ်တဘ့ၣ်လၢအိၣ်လၢကစၢ်စုပူၤန့ၣ် ကစၢ်ဧၢ ဖဲနသးကစၢ်ယွၤ ခရံာ်ပၢက့ၤတၢ်ကသ့အီၤ ဘါထုကဖၣ် ဒီးကွဲမုာ်စ့ၢ်ကီးကစၢ်ယွၤလၢထံကီၢ်တဘ့ၣ်အပူၤလၢကီၢ်ပယီၤကမ့ၢ်က့ၤလၢခရံာ်အဂီၢ် ဒီးပကမၤသကိးတၢ်သးခုကစီၣ်လၢယွၤအလၤကပီၤအဂီၢ် ပှၤကလုာ်ပှၤကညီက ပာ်လီၤသးလၢကစၢ်အမဲာ်ညါလၢတၢ်သးတဖျၢၣ်ဃီ, ဒ်န့ၣ်အသိး ကစၢ်သး နကစၢ်လံာ်စီဆှံကၠိသ့ၣ်တဖၣ်လၢဘၣ်အိးထီၣ်က့ၤတနီၤ, တနီၤကၠိဖိသ့ၣ်တဖၣ်လီၤ attention ပအိၣ်ဒီးခွ့ၡၢၣ်ခိၣ်နၢ်သ့ၣ်တဖၣ် ကြုၢ်ခိၣ်နၢ်ကီၢ်နဲၣ်ရွဲၣ်, သရၣ်သမါလၢဘၣ်ထွဲလၢတၢ်ဃုစီၤတၢ်ဖံးတၢ်မၤသ့ၣ်တဖၣ်ခဲလၢာ်, တကးဒံးဘၣ် ပအိၣ်စ့ၢ်ကီးလၢတီအူဘၢၣ်ကဝီၤခဲအံၤန့ၣ်, ကစၢ်ဧၢ ပအိၣ်စ့ၢ်ကီးဒီးတၢ်မၤသကိးတၢ် ခရံာ်ဖိကရၢတဖုဘၣ်တဖု, တၢ်မူထီၣ်ဂဲၤထီၣ်ကမၤသးနီၢ်နီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပဃ့သကွံာ်ညါနၤ လၢတၢ်ခဲလၢာ်အဃိန့ၣ် ပအၢၣ်လီၤလီၤ ပဂံၢ်စၢ်ဘါစၢ်တၢ်ကိးမံၤဒဲးလီၤ. ပတကျဲးစၢးတမ့ၢ်ဘၣ် ပကျဲးစၢးနီၢ်ကီၢ်လီၤ. ဘၣ်ဆၣ်ပထံၣ်ဘၣ်လၢပကျဲးစၢးကျဲးစၢးဒီးပလီၤဘှါ, ပကျဲးစၢးကျဲးစၢးဒီးတဘျီဘျီန့ၣ် တၢ်မိၣ်ဟ့ၣ်ပသးဒၣ်လဲာ် တၢ်အရှုံးသ့ၣ်တဖၣ်အိၣ်လီၤ. အဂ့ၢ်ဒ်လဲၣ် ပကျဲးစၢးအဃိ, ဘၣ်ဆၣ်ပတသ့ၣ်ညါလၢအခဲအံၤ ကစၢ်ယွၤမၤတၢ်လီၤလးဖဲပအးလီၤဝဲဒၣ် ပသးလၢအစုပူၤ တမ့ၢ်လၢကျဲးစၢးလၢၤဘၣ်. အိၣ်ဒီးတၢ်အးလီၤသးလၢကစၢ်အစုပူၤဒီး ကစၢ်ယွၤကမၢဖျဲၣ်မၤန့ၢ်ပထံၣ်ဘၣ်လၢကစၢ်ဧၢ တၢ်မူထီၣ်ဂဲၤထီၣ်ဒိၣ်န့ၢ်ဒံးအလီၢ်န့ၣ်လီၤ. တၢ်မၢလီၤသ့ၣ်တဖၣ်ဒ်ခဲက့ၤတသ့နီတခါဘၣ်. သရၣ်ဒၣ်လဲာ်ဘၣ်ဟဲအိၣ်လၢတီအူလီၢ်အဃိ ဘါထုကဖၣ် လၢတၢ်မၢဖိသ့ၣ်တဖၣ် သရၣ်သမါသ့ၣ်တဖၣ် ဆိၣ်ဂ့ၤအီၤဒီးတၢ်မၢလီၤသ့ၣ်တဖၣ်လၢ ဘူးဂီၤထီၣ်လၢဘၣ်ကူးက့ၤန့ၣ် ကစၢ်အိးထီၣ်က့ၤတၢ်ဆိၣ်ဂ့ၤကျဲ, တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤမၤစၢၤပဒ့မုၣ်ဖီစုစု, တစံးလီၤဘၣ်တၢ်ဆါဟံၣ်တဖၣ် နကဆိၣ်ဂ့ၤမၤဘျါက့ၤအီၤ, ဒီးကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါခဲလၢာ်, ဒီးတနံၤအံၤပ လၢကစၢ်သးဘိယွၤဧၢ, ဘၣ်ထီၣ်တၢ်ဆါဟံၣ်လၢဘၣ်တြီသွံၣ် ဘါထုကဖၣ်ဘိၣ်ဘံတ့ၢ်န့ၢ်အီၤ, ဒီးတကးဒံးဘၣ်အဖိဆံးသ့ၣ်တဖၣ် ဘၣ်ကွၢ်ဆၢၣ်မဲာ်သွံၣ်ဒိၣ်တုာ်ကွ့ ကစၢ်ကမၤဘျါက့ၤ သးပှၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တုာ်ကွ့စ့ၢ်ကီးတညီဘၣ်, နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ကစၢ်သးဘိယွၤဧၢ, တနံၤညါအံၤမ့ၢ်တၢ်သးခု မ့ၢ်ကစၢ်ယွၤတ့လီၤအဃိ, အဃိပဝဲသ့ၣ်တဖၣ်လၢပလဲၤတၢ်အံၤန့ၣ် ပအးလီၤပသးလၢကစၢ်အစုပူၤဝံၤလံ, ပသးခုလံ, အဂ့ၢ်ဒ်လဲၣ် ကစၢ်ယွၤဆှၢပှၤလံ. ပအးလီၤပသးလၢအဝဲဒၣ်အစုပူၤလၢယွၤအလၤကပီၤကအိၣ်ဖျါထီၣ်ပှၤ သူပှၤသိပှၤပၢပှၤဆှၢပှၤ နဲၣ်ပှၤကျဲ မဲာ်ချံတၢ်ကွၢ် နးတၢ်နၢ်ဟူ ထးခိၣ်တၢ်စံးတၢ်ကတိၤ သးတၢ်ဆိကမိၣ် စုတၢ်ဖံးတၢ်မၤ ခိးတၢ်ထွဲခဲလၢာ် ကမ့ၢ်တၢ်ဘၣ်ကစၢ်သး, ဒီးတကးဒံးဘၣ် ကစၢ်သးဘိယွၤဧၢ, လၢနဘီနုာ်သးခုကစီၣ်ဘၣ်, ပသုတမ့ၢ်ပှၤလၢအမၤတၢ်ထဲတၢ်ဖျါလၢခိ, ဒီးသုတမ့ၢ်တၢ်မၢဆူၣ် ဒီးသုတမ့ၢ်စ့ၢ်ကီးမူဒါအဃိ ပမၤမ့ၢ်န့ၣ်ဃီ ပမၤကစၢ် ကမ့ၢ်လၢတၢ်သူၣ်တီသးရၤနီၢ်နီၢ်, ဒီးတကးဒံးဘၣ်ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲးအံၤ သုတမ့ၢ်လၢပှၤထံၣ်မၤတဂ့ၤ ပှၤမ့ၢ်တထံၣ်စ့ၢ်ကီး ကစၢ်ယွၤထံၣ် ပကမၤဂ့ၤတၢ်လၢတၢ်ဟ့ၣ်ဆၢက့ၤကစၢ်လၢတၢ်အဲၣ်ဘၣ်ကစၢ်နီၢ်နီၢ်, ဒီးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဒူၣ်ဖိထၢဖိသ့ၣ်တဖၣ် လၢတနံၤအံၤဘူၣ်ထီၣ်ဘါထီၣ်ကစၢ်ဒီးအးလီၤတၢ်ခဲလၢာ်ဆူနၤ တနီၤလၢသရိာ်စိမိပူၤ တနီၤလၢ Zoom meeting ဒီး Facebook Live ဒီး YouTube သ့ၣ်တဖၣ်ကိးဂၤဒဲး ဆိၣ်ဂ့ၤမၤလၢပှၤက့ၤဒူၣ်ဖိထၢဖိသ့ၣ်တဖၣ်တၢ်လိၣ်, ဒီးဝဲလၢတနီၤညါအိၣ်ဒီးဒ့ၣ်ကိၢ်ကမၤသ့ၣ်တဖၣ် ကထူၣ်ဖျဲးထီၣ်ဖိဆံးသ့ၣ်တဖၣ် ဘၣ်တၢ်ဆၢဂၤသံအိၣ်ဂၤအိၣ်သ့ၣ်တဖၣ် ကစၢ်ဒီးတနံၤအံၤမၤထူၣ်ဖျဲးထီၣ်က့ၤ ခီဖျိခရံာ်မံၤဝဲဒ်ပမၤစၢၤဘၣ်တၢ်ဘါထုကဖၣ်လၢ အဝဲသ့ၣ်တဖၣ်စ့ၢ်ကီး ကျဲးစၢးကစီမၤတန့ၢ်ဘၣ်အဃိန့ၣ် ခရံာ်အသွံၣ်ကမၢက့ၤတၢ်လၢအပူၤဒီး မၤကတၢၢ်က့ၤ တၢ်သးစၢၢ်ဆၢဒီးတၢ်အူတၢ်အီသ့ၣ်တဖၣ်ခဲလၢာ်ကသ့, တနီၤနီၤလၢဒ့ၣ်ကိၢ်ကမၤဂီၤလၢတၢ်တၤကျိၣ်တၢ်စ့သ့ၣ်တဖၣ်အိၣ်ဝဲဒၣ်လီၤ. ဘါထုကဖၣ်လီၤ. တနံၤအံၤသးစၢ်အါဂၤ ကဘၣ်မ့ၢ်တုၤလၢသရိာ်စိမိပူၤန့ၣ် ကစၢ်တနံၤအံၤ မ့ၢ်ပှၤသ့ၣ်တဖၣ်လၢယံၤထီၣ်ဒီးသရိာ်လီၤ. အဃိတနံၤအံၤ မ့မ့ၢ်လၢပတၢ်ဂံၢ်စၢ်ဘါစၢ်အဃိန့ၣ် ကစၢ်ဟ့ၣ်ပှၤတၢ်ကူၣ်ပဘၣ်ကတိၤတၢ်ဒီးအဝဲသ့ၣ်ဒ်လဲၣ်, ပျဲနသးစီဆှံနဲၣ်ပှၤကျဲ, ဒ်သိးမုၢ်တနံၤသးစၢ်သ့ၣ်တဖၣ်ကဟဲက့ၤဒီးမၤသကိးတၢ်လၢခရံာ်တၢ်အိၣ်ဖှိၣ်တဖုပူၤ ဒီးတမ့ၢ်ထဲသးစၢ်ဘၣ် ပှၤကိးဂၤဒဲး ကမၤသကိးတၢ်ဒီးယွၤအလၤကပီၤကအိၣ်ဖျါဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်ကမူထီၣ်ဂဲၤထီၣ် ဘါထုကဖၣ်လီၤ. ကစၢ်ဧၢ, တမ့ၢ်လၢပတၢ်ဂ့ၤတၢ်ဝါအါအဃိ ပဃ့က့ၤတၢ်အါအါဘၣ်, တၢ်မနုၤမးတအိၣ်ဒီးပှၤ, တၢ်အိၣ်ဒီးပှၤမ့ၢ်ဒၣ်ကစၢ်ခရံာ်လီၤ. ဒီးတၢ်အဘျုးအဖှိၣ်လၢအမ့ၢ်န့ၣ် မ့ၢ်ဒၣ်ယွၤအတၢ်ဟ့ၣ်ခဲလၢာ်လီၤ. အဃိတနံၤအံၤ ဘါထုကဖၣ် တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတဂၤ တဘၣ်ကွၢ်ပှၤဒ်ပတၢ်မ့ၢ်တၢ်ဂ့ၤ ကွၢ်ပှၤဒ်နမဲာ်ပှၤဖိ, ဒီးတနံၤအံၤဖဲပဘါထုကဖၣ်သကိးလၢတၢ်သးတဖျၢၣ်ဃီန့ၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢပာ်ဖှိၣ်သးလၢသးတဖျၢၣ်ဃီအံၤ တနံၤအံၤကစၢ်သးတမ့ၢ်ဒ်ပတၢ်ဃ့ဘၣ်. မ့မ့ၢ်ကစၢ်အိၣ်ဒီးတၢ် သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ တနံၤအံၤလၢတၢ်သးတဖျၢၣ်ဃီ ကွၢ်တၢ်သးကညီၤဆူနၤ ထိၣ်ကဆှၣ်လီၤသးဒီးဃ့သကညးထီၣ်တၢ်အံၤ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. ပဒုးလဲၤနပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထံၣ်လိာ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မဲာ် လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢတနံၤအံၤမိၢ်ပၢ်ဖံဖုသ့ၣ်တဖၣ်အလိၤ, ကလီၤဘၣ်လၢသူၣ်စၢ်သးဘီၣ်သ့ၣ်တဖၣ်အလိၤ, ကလီၤဘၣ်လၢဖိဆံးသ့ၣ်တဖၣ်အလိၤ, ကလီၤဘၣ်စ့ၢ်ကီးဖိသၣ်သ့ၣ်တဖၣ်လၢအိၣ်လၢမိၢ်ဒၢလီၢ်ပူၤကိးဂၤဒဲး, ခီဖျိလၢခရံာ်အသးပၢပၢတၢ်အံၤ ကပၢပသူၣ်ပသး ပကအိၣ်လၢအပူၤမၤနၢၤတၢ်ဒီး အဝဲကအိၣ်လၢပပူၤပကလဲၤတၢ်ဒီး ဒီးကစၢ်တၢ်စိမၤကဘိၣ်ဘံက့ၤတနံၤအံၤ ကစၢ်ဖိမုၣ်ခွါလၢပာ်လီၤကစၢ်လၢမဲာ်ညါကိးဂၤဒဲးလၢမၤလၤကပီၤကစၢ် တနီၤလၢတၢ်ဟ့ၣ်ခီဟ့ၣ်နီၤ, တနီၤလၢတၢ်ဟံးန့ၢ်မူဒါလၢတၢ်ဆှၢပှၤလၢကစၢ်အကလုၢ်ကထါသ့ၣ်တဖၣ်, ဒီးပှၤလၢအမၤသကိးတၢ်ကိးဂၤဒဲး, ဒီးဒူၣ်ဖိထၢဖိလၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိၤပှ့ၤလၢ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်.